ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲဆဲးကဒီးဝဲဒၣ် ခိၣ်ဖၢၣ်ဖိတဘ့ၣ်လၢအအိၣ်ဒီးရဲၣ် အကူာ်အစဲးနီၣ်ဂံၢ်ခံန့ၣ်လီၤ. မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. အောင်နိုင် လဲၤနုာ်လီၤလၢဒၢးကိပူၤန့ၣ်လီၤ. ခီဖျိလၢအထိၣ်လီၤမၢ်သးန့ၣ်အဃိသတးဒီး သန္တာမ့ၢ်ဂ့ၤ, သန္တာအမိၢ်ဒီးခင်မၤမ့ၢ်ဂ့ၤ, ကွၢ်အီၤတဖျါဘၣ်, တထံၣ်အီၤဘၣ်နီၤ. အောင်နိုင် ဂဲၤဆၢထၢၣ်လၢသန္တာအလီၢ်ခံတီတီဘျီဒုန့ၣ်, အောင်နိုင် ကွၢ်ထံကွၢ်ဆးဝဲဒၣ် သန္တာအချၢဃံန့ၣ်လီၤ. သန္တာအကၠိနၢမူထီၣ်အံၤန့ၣ်, မ့မ့ၢ်လၢ အောင်နိုင်အဂီၢ်ဟီဒုန့ၣ်, လီၤဂာ်ဒ်သိးဒီးတၢ်မၤကတၢထီၣ်အသူၣ်အသးန့ၣ်လီၤ. အောင်နိုင် ပၢၤအသးတန့ၢ်လၢၤဘၣ်ဒီး လဲၤဖူလဲၤဘၣ်ဝဲဒၣ် သန္တာအခိၣ်သၣ်ဂံၢ်ဆူၣ်ဖးထီသ့ၣ်တဖၣ်အံၤဒီးအစုန့ၣ်လီၤ. မ့မ့ၢ်လၢသန္တာဟီဒုန့ၣ်, အတူၢ်ဘၣ်ဝဲဒၣ်ဒ်သိးဒီးအချၢချံလီၤဘျီဒုန့ၣ်, ကရီကဒးဃၣ်ကွၢ်လီၤတၢ်လၢအချၢတကပၤ အလီၢ်ခံတကပၤန့ၣ်လီၤ. ဘၣ်ဆၣ်သနာ်က့ လၢအလီၢ်ခံတကပၤန့ၣ် တၢ်တအိၣ်နီတမံၤဘၣ်. မ့မ့ၢ်လၢသန္တာအမိၢ်ဟီဒုန့ၣ်, ဘၣ်မနုၤဒ်လဲၣ်ဖိမုၣ်? တမ့ၢ်ဘၣ်မိၢ်, လီၤဂာ်ကၢ်သိးဒီး ပှၤဟဲဖီၣ်ဖိမုၣ်ခိၣ်သၣ်ဂံၢ်ဆူၣ်တဂၤဂၤ. မ့တမ့ၢ်ဘၣ်ဟီဒုန့ၣ် ဖိမုၣ်, မ့ၢ်ကလံၤဟဲဟီဧါ. ဒီးလၢဒၢးကိပူၤအံၤ ကလံၤကဟဲဒ်လဲၣ်မိၢ်, ပပ့ၤဃာ်ပဲတြီခဲလၢာ်လီၤဒီး လၢသန္တာအမဲာ်သၣ်အလိၤန့ၣ်, လၢအမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်ဘၣ်ယိၣ်တၢ်ပျံၤတၢ်ဖုးန့ၣ်လီၤ. မ့မ့ၢ်လၢအောင်နိုင်ဟီဒုန့ၣ်, အကွၢ်သန္တာပျံၤတၢ်ဖုးတၢ်အံၤဒီး အောင်နိုင်န့ၣ် လၢတၢ်ဘၣ်သူၣ်ဘၣ်သးပူၤန့ၣ် နံၤထီၣ်ဘၣ်ဝဲဒၣ်သန္တာန့ၣ်လီၤ. အောင်နိုင်န့ၣ် ဆိကမိၣ်ထီၣ်ဝဲဒၣ်လၢ တဟါညါအံၤဒုးတထဲအံၤဘၣ်လံ, ခဲဂီၤကိးမးယၤဒီး, မ့မ့ၢ်ခဲဂီၤကိးန့ၣ် အောင်နိုင်န့ၣ် အဝဲဆၢတဲာ်လီၤသးပာ်လီၤသးလၢ ကသူအီၣ်ဝဲဒၣ် ခိၣ်ဖၢၣ်ဖိတဘ့ၣ်အံၤဒီး ကဟံးန့ၢ်သန္တာအတၢ်အဲၣ်တုၤလၢအန့ၢ်န့ၣ်လီၤ. အောင်နိုင်ဟးထီၣ်လၢ ဒၢးကိပူၤကယီကယီဘျီဒုန့ၣ် ဟးထီၣ်ကွံာ်ဝဲဒၣ်လၢသဝီသးပှၢ်အဟံၣ်န့ၣ်လီၤ. ဖဲလၢအဟးက့ၤလၢအဟံၣ်အဆၢကတီၢ် အတုၤလၢကျဲတဝာ်အဘၢၣ်စၢၤန့ၣ် တၢ်အဆ့ၣ်န့ၢ်တၢ်အိၣ်သးသ့ၣ်တဖၣ် ဆီတလဲထီၣ်အသးတထံၣ်ဃီန့ၣ်လီၤ. လၢမူခိၣ်ခီတကပၤန့ၣ် ဘၣ်သၢဘၣ်လၢလါသံအနၤအဃိသတးဒီး ဆၣ်အတၢ်ကပီၤဖိသ့ၣ်တဖၣ် ကပီၤလီၤက့ၤဝဲဒၣ်ပံလ့လ့န့ၣ်လီၤ. ကလံၤခုၣ် ကလံၤချံၣ်သ့ၣ်တဖၣ်အံၤန့ၣ် ဟဲအူဘၣ်ဝဲဒၣ်အောင်နိုင်အမိၢ်ပှၢ်ဒီတဂၤလၢာ်န့ၣ်လီၤ. လၢကလံၤခုၣ်ကလံၤချံၣ်သ့ၣ်တဖၣ်အံၤအကျါန့ၣ် ပၣ်ဃုာ်ဝဲဒၣ်ဒီး တၢ်အကၠိနၢဘၣ်အီၤလၢ သကွံဒုၣ် သကွံထူၣ်အကၠိမ့ၢ်နီၤ. မ့ၢ်ဘျီဒုန့ၣ် လၢကလံၤကျါန့ၣ် ပှဲၤဝဲဒၣ်ဒီးတၢ်နၢအုၣ်နၢပူၤသ့ၣ်တဖၣ်န့ၣ်လီၤ. တုၤလၢကလံၤဟဲအူထီၣ်ဘၣ်အီၤဒီး တၢ်နၢအုၣ်ထီၣ်အီၤ, တၢ်နၢအုၣ်ထီၣ်ဘၣ်အီၤ, တၢ်နၢထီၣ်ဘၣ်အီၤလၢသကွံဒုၣ်အကၠိဘျီဒုန့ၣ် အောင်နိုင်တဂၤအခီၣ်ခါသ့ၣ်တဖၣ်ပတုာ်သးတထံၣ်ဃီန့ၣ်လီၤ. အတၢ်သံကွၢ်တၢ်စံးဆၢတအိၣ်နီတမံၤဘၣ်လၢအသးပူၤန့ၣ်, ဘၣ်ဆၣ်သနာ်က့ အောင်နိုင်တဂၤ မ့ၢ်အပျံၤမနုၤဒ်လဲၣ်ဒုးတဲတဘၣ်ဘၣ်. လၢအသးပူၤန့ၣ် ပှဲၤဝဲဒၣ်ဒီးတၢ်ဘၣ်ယိၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. အောင်နိုင်ထီဃာ်တၢ်မဲာ်သၣ်လၢထိၣ်လီၤမၢ်သးန့ၢ်ဘၣ်ဆၣ်သနာ်က့န့ၣ်, တၢ်နၢထီၣ်တၢ်တခါအံၤန့ၣ် လီၤဂာ်ဒ်သိးဒီးပှၤအိၣ်ခိးကွၢ်အီၤတဂၤဂၤ, လီၤဂာ်ဒ်သိးဒီးပှၤဟးပိာ်အခံတဂၤဂၤလီၤ. ဟ့ၣ်လီၤက့ၤယခိၣ်ဖၢၣ်. တၢ်သီၣ်ဝဲအံၤန့ၣ် သီၣ်လၢကလံၤကျါဒီး လီၤဂာ်ဒ်သိးဒီးတၢ်ကလုၢ်ဝဲအံၤန့ၣ် ဟဲဝဲဒၣ်လၢကလံၤအကျါန့ၣ်လီၤ. တၢ်ကလုၢ်ဝဲအံၤန့ၣ် သီၣ်ထီၣ်ကသွံသွံကဖးဖးဘၣ်ဆၣ်သနာ်က့န့ၣ် မ့မ့ၢ်လၢအောင်နိုင်အနၢ်ကုပူၤဟီဒုန့ၣ် သီၣ်လီၤဂာ်ဒ်သိးဒီး လီၤဖျးတၢ်န့ၣ်လီၤ. တၢ်ကလုၢ်တၢ်တဲတၢ်သီၣ်ဝဲအံၤန့ၣ် ဖဲအပူၤကွံာ်တတီၤန့ၣ် အောင်နိုင် ပာ်တီၢ်ဃာ် သကွံထူၣ်မုၣ်တဂၤတမ့ၢ်ဧါ. တၢ်သီၣ်ဝဲအံၤန့ၣ်မ့ၢ် သကွံထူၣ်တဲပြဲၢ်မုၣ်အကလုၢ်န့ၣ်လီၤယၤဒီး တုၤဒၣ်လဲာ်လၢ အောင်နိုင် သးပ့ၤနီၣ်ကသါဒီး အောင်နိုင် ကရီကဒးဟးကွၢ်တၢ်လၢ အခိၣ်အဃၢၤဝးဝးန့ၣ်လီၤ. ပှၤကညီနၤနၤယၤယၤသ့ၣ်တဖၣ် ပမ့ၢ်တထံၣ်အီၤဘၣ် ပကွၢ်အီၤမ့ၢ်တဖျါဘၣ်နာ်အံၤသ့ၣ်န့ၣ် မ့မ့ၢ်လၢတၢ်ဝံတၢ်ကလၤတဲပြူၤတဲပြဲၢ်သ့ၣ်ဟီဒုန့ၣ် အတၢ်ကွၢ်အီၤဖျါ အတၢ်ထံၣ်အီၤန့ၢ်န့ၣ် ဘၣ်ဒီး အောင်နိုင် တဂၤ တပာ်သူၣ်ပာ်သးဘၣ်ဝဲဒၣ်တၢ်ဂ့ၢ်အဝဲအံၤဘၣ်. ဖဲအကပၤလၢချၢၣ်တထူၣ်အဖီလာ်န့ၣ် အောင်နိုင် ထံၣ်လၢတၢ်သဝံဝါဝါ တၢ်ကဒုဝါဝါတခါ ဂဲၤဆၢထၢၣ်ဖဲချၢၣ်ထူၣ်အဖီလာ်န့ၣ်လီၤ. တၢ်ဒုကလၤတၢ်သဝံတခါအံၤန့ၣ် ဒ်ယံာ်ထီၣ်ဒီးဒ်ဖျါလီၤလဲဒိၣ်ထီၣ်ဘျီဒုန့ၣ် ယံာ်ထီၣ်ယံာ်ထီၣ်ဘျီဒုဒီး ကဲထီၣ်ဝဲဒၣ်လၢ သကွံထူၣ်တဲပြဲၢ်မုၣ်န့ၣ်လီၤ. သကွံထူၣ်တဲပြဲၢ်မုၣ်တဂၤအံၤန့ၣ် အဒိၣ်တၢ်တဂ့ၤဒ်သိးဒီးအပူၤကွံာ်လၢၤဘၣ်. ခီဖျိလၢအသးဒိၣ်ထီၣ်တၢ် ခီဖျိလၢအသးပှံၢ်ထီၣ်တၢ်အဃိသတးန့ၣ် သကွံထူၣ်တဲပြဲၢ်မုၣ်တဂၤအံၤန့ၣ် အမဲာ်သၣ်အမဲာ်အနါသ့ၣ်ဟးဂီၤလီၤပှံၢ်လီၤဘှီဒီး အမဲာ်ချံအိၣ်ဂီၤအူကလာ်န့ၣ်လီၤ. မ့မ့ၢ်လၢသကွံထူၣ်တဲပြဲၢ်မုၣ်အစုလိၤဟီဒုန့ၣ် ကၠီၤဃာ်ဝဲဒၣ်ဒီးသကွံလၢ်သကွံဒ့ သကွံအဖီသ့ၣ်တဖၣ်န့ၣ်လီၤ. နီၢ်ကီၢ်ကၢ်န့ၣ် သကွံထူၣ်တဲပြဲၢ်မုၣ်န့ၣ် ကဘၣ်ဖီၣ်ဃာ်ဝဲဒၣ် ခိၣ်ဖၢၣ်လၢ အောင်နိုင် က့ၤကၠီၤတဘ့ၣ်န့ၣ်န့ၣ်လီၤ. ဘၣ်ဆၣ်သနာ်က့ လၢခိၣ်ဖၢၣ်အလီၢ်န့ၣ် သကွံထူၣ်တဲပြဲၢ်မုၣ်အံၤန့ၣ် ဘၣ်ကၠီၤက့ၤဝဲဒၣ်လၢ ဘၣ်ဖီၣ်ဃာ်က့ၤဝဲဒၣ်ထဲ သကွံလၢ်ဒီး သကွံဒ့သကွံအဖီန့ၣ်လီၤ. သကွံထူၣ်တဲပြဲၢ်မုၣ်န့ၣ် ကွၢ်ထံကွၢ်ဆး အောင်နိုင် အမဲာ်ထံထံဒီး ယဟးဃုနၤဖးယံာ်လံ. နဟံးန့ၢ်နဂုာ်န့ၢ်ဆူၣ်ယခိၣ်ဖၢၣ်ဘျီဒုန့ၣ် နဆိကမိၣ်လၢနဟးစံၣ်ပလဲၤယၤ, နဟးအိၣ်ခူသူၣ်ယၤကပူၤဧါ. ဟဲကၠီၤက့ၤတထံၣ်ဧါ, ဟဲကၠီၤက့ၤယခိၣ်ဖၢၣ်, ဟ့ၣ်က့ၤယၤယခိၣ်ဖၢၣ်အခါအံၤတထံၣ်ဧါ. သကွံထူၣ်တဲပြဲၢ်မုၣ် အတဲတၢ်ကလုၢ်သီၣ်အံၤန့ၣ် သီၣ်လီၤပျံၤလီၤဖုးဒိၣ်မးဒီး သကွံထူၣ်တဲပြဲၢ်မုၣ်အခီၣ်ခါသ့ၣ်တဖၣ်အံၤန့ၣ် ခါထီၣ်သးတခါဘၣ်တခါဒီး ဟဲဃီၤဝဲဒၣ်လၢ အောင်နိုင် အအိၣ်လိၤလိၤန့ၣ်လီၤ. မ့မ့ၢ်လၢ အောင်နိုင် ဟီဒုန့ၣ် လၢတၢ်ပျံၤတၢ်ဖုးပူၤ ကရီကဒးစိာ်လီၤအခီၣ်ခါလၢအလီၢ်ခံန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အောင်နိုင် နီၣ်ထီၣ်ဘၣ်က့ၤ လံာ်တၢ်အူတၢ်ပီ အတၢ်သိၣ်တၢ်သီတနီၤန့ၣ်လီၤ. လံာ်တၢ်သိၣ်တၢ်သီတၢ်အူတၢ်ပီတဘ့ၣ်အံၤ တဲဝဲဒၣ်လၢ ဟ့ၣ်ပလီၢ်ဃာ်ဝဲဒၣ်လၢ နထီထီၣ်တၢ်မဲာ်သၣ်လၢတၢ်ထိၣ်လီၤမၢ်သးန့ၣ်အဆၢကတီၢ်ခါန့ၣ် နမ့ၢ်ဟးလၢကျဲ နစံၣ်မ့ၢ်ဂ့ၤ နဟးမ့ၢ်ဂ့ၤ နမ့ၢ်လီၤဃံၢ်ဘၣ်ဖုးန့ၣ် နဘၣ်ဘၣ်ယိၣ်လၢနသးသမူအဂီၢ်လီၤ. နကဘၣ်က့ၤစံၣ်တုၤလၢနဟံၣ်, ဘၣ်ဆၣ်သနာ်က့န့ၣ် နတဘၣ်ကွၢ်လီၤလၢနလီၢ်ခံနီတထံၣ်ဘၣ်. အောင်နိုင် တကွၢ်လၢၤတဲပြဲၢ်မုၣ်အမဲာ်သၣ်လၢၤဘၣ်ဒီး အောင်နိုင် ဃၣ်က့ၤအမဲာ်သၣ်ဖးတထံၣ်ဃီဒီး ကရီကဒးထွဲထီၣ်အခီၣ်ခါသ့ၣ်တဖၣ်ဒီး က့ၤဃီၤလၢအဟံၣ်လိၤလိၤန့ၣ်လီၤ. သကွံထူၣ်တဲပြဲၢ်မုၣ်နၤအံၤသ့ၣ်န့ၣ် တဟ့ၣ်အစုညီညီဘၣ်နီၤ. ဟးက့ၤပျးဝဲဒၣ် အောင်နိုင် အခံဒီး သကွံထူၣ်တဲပြဲၢ်မုၣ်န့ၣ် ဂုာ်ကျဲးစၢးဒ်သိးဒီး ကဖ့ၣ်ထုးဝဲဒၣ် အောင်နိုင် အချၢန့ၣ်လီၤ. အောင်နိုင် ပလၢၢ်ဘၣ်ဝဲဒၣ်လၢ အချၢသုၣ်ဘၣ်အီၤ, အသ့ၣ်ညါဝဲဒၣ်လၢတဲပြဲၢ်မုၣ်န့ၣ် ဂုာ်ကျဲးစၢးပျ့ၢ်အချၢန့ၣ်လီၤ. အောင်နိုင် အသူၣ်သုၣ်အသးသုၣ်အချၢသုၣ် အပျံၤတၢ်ဘၣ်ဆၣ်သနာ်က့န့ၣ် အဘၣ်ယိၣ်လၢအကလီၤဃံၢ်အဃိသတးန့ၣ် အောင်နိုင် တဂၤ ဂုာ်ကျဲးစၢးပၢၤအခီၣ်ခါ ဂုာ်ကျဲးစၢးထံဂၤအခီၣ်ခါသ့ၣ်တဖၣ်ဒီး ဟးဝဲဒၣ်ဂၢၢ်ဂၢၢ်ဖိန့ၣ်လီၤ. ဘၣ်ကိးထံထံန့ၣ် အခီၣ်ဘၣ်တိၢ်ဒီးလၢၢ်သ့ၣ်ခိၣ်ထိးသ့ၣ်, ဘၣ်ဆၣ်သနာ်က့န့ၣ် ဒ်သိးဒီးအသုတလီၤဃံၢ်တဂ့ၤအဂီၢ်န့ၣ် အောင်နိုင် တဂၤ ဘၣ်ထံဂၤအသးသပှၢ်ကတၢၢ်န့ၣ်လီၤ. ဟ့ၣ်လီၤက့ၤယခိၣ်ဖၢၣ်, ဟ့ၣ်လီၤက့ၤယခိၣ်ဖၢၣ်အခါအံၤတထံၣ်ဧါ. နမ့ၢ်တဟ့ၣ်လီၤက့ၤယၤ ယခိၣ်ဖၢၣ်ဘၣ်န့ၣ်, ယကဟံးန့ၢ်နသးသမူ, ယကဟံးန့ၢ်နသးသမူလီၤ. တၢ်ကလုၢ်သ့ၣ်တဖၣ်အံၤန့ၣ် သီၣ်ထီၣ်ဝဲဒၣ်လၢ အောင်နိုင်အနၢ်ပူၤန့ၣ်လီၤ. ဘၣ်ဆၣ်သနာ်က့ အောင်နိုင် အ့ၣ်စံာ်ထီၣ်အပျုၤလၢဃံးဃံးဒီး ဂုာ်ကျဲးစၢး ဟးဝဲဒၣ်လၢအမဲာ်ညါခီတကပၤန့ၣ်လီၤ. အောင်နိုင် ကပၢၤကၠီၣ်ကန့ၢ်ကၠီၣ်ဒီတဂၤလၢာ်ဒီး အသးသ့ၣ်တဖၣ်ဖုလီၤဂာ်ဒ်သိးဒီး ကဖျိးထီၣ်လၢတၢ်ချၢန့ၣ်လီၤ. လီၢ်ခံကတၢၢ်ဘျီဒုန့ၣ် အောင်နိုင် စးထီၣ်ထံၣ်ကၠိအဟံၣ်ကရၢၢ်လံ. အောင်နိုင် ပာ်ဆူၣ်ထီၣ်အသးဒီး ကရီကဒးနုာ်လီၤလၢအဟံၣ်ကရၢၢ်ပူၤန့ၣ်လီၤ. အောင်နိုင် တုၤလၢဟံၣ်ပူၤဘျီဒုန့ၣ် ပ့းကရီက့ၤပဲတြီဘျီဒုဒီး ခးတံၢ်က့ၤဘိၣ်လၢအလီၢ်ခံတကပၤန့ၣ်လီၤ. အောင်နိုင် ပ့းပဲတြီသီၣ်ဒဲးတထံၣ်ဃီန့ၣ် လၢတၢ်ချၢဃီတကပၤန့ၣ် တဲပြဲၢ်မုၢ်အီၤဒီး ကိးပသူထီၣ်တထံၣ်ဃီန့ၣ်လီၤ. အောင်နိုင်, နစံၣ်တပူၤဘၣ်, နစံၣ်လၢယစုပူၤတပူၤဘၣ်. မုၢ်ကအိၣ်ဝဲတနံၤနံၤန့ၣ် ယကမၤသံနၤတုၤလၢအန့ၣ်, ယကမၤသံနၤတုၤလၢအန့ၣ်လီၤ. တုၤလၢအောင်နိုင် ပ့းပဲတြီလၢအချၢဃံတကပၤဝံၤဘျီဒုန့ၣ် အောင်နိုင် ဒါလီၤသးလၢအဟံၣ်သၣ်လၣ်ပူၤဘျီဒုဒီး အောင်နိုင် ဂုာ်ကျဲးစၢးကသါန့ၢ်ကလံၤန့ၣ်လီၤ. တၢ်မဲာ်သၣ်တဘ့ၣ်လၢအမဲာ်သၣ်လိၤအံၤနာ်က့ၤသ့ၣ်န့ၣ် အောင်နိုင် ကရီကဒးကုၢ်ကွံာ်ဝဲဒၣ်တထံၣ်ဃီန့ၣ်လီၤ. တုၤလၢအအဲၣ်ထီၣ်က့ၤအကုၢ်ထီၣ်က့ၤ တၢ်မဲာ်သၣ်တဘ့ၣ်အံၤဘျီဒုန့ၣ် တဘျီဃီဖဲန့ၣ် အောင်နိုင် တူၢ်ဘၣ်ဝဲဒၣ်လၢအလိၤန့ၣ် ကိၣ်လိာ်ကိၣ်လွါထီၣ်ဒီတဂၤလၢာ်ဒီး အိၣ်တစိၢ်ဖိဘျီဒုန့ၣ် အနီၢ်ခိက့ၢ်ဂီၤအစုအခီၣ်သ့ၣ် ဟဲဖျါထီၣ်က့ၤဝဲဒၣ် ကယီကယီန့ၣ်လီၤ. တၢ်တနၤန့ၣ် အောင်နိုင် မံတန့ၢ်ဘၣ်သီတနၤကျၢၤ, အောင်နိုင် ဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးသီတနၤကျၢၤဘျီဒုန့ၣ် မုၢ်ဝါထီၣ်န့ၣ်လီၤ. အတၢ်သူၣ်ကတၢသးကတၢအလီၤပာ်သ့ၣ်တဖၣ်အံၤန့ၣ် အတၢ်ဆှၢဃီၤအီၤလၢကွၢ်ကပၤလံန့ၣ် အောင်နိုင်တဂၤတသ့ၣ်ညါလီၤအသးဒံးဘၣ်. ဘၣ်ဆၣ်သနာ်က့ အတၢ်အဲၣ်ဒိးသန္တာ အတၢ်လီကီသန္တာ အဲၣ်ဒိးဒိးန့ၢ်ဘၣ်သန္တာဝဲအံၤန့ၣ် မၤလီၤမၢ်ကွံာ်ဝဲဒၣ်အတၢ်ပျံၤတၢ်ဖုးအတၢ်ဘၣ်ယိၣ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. မုၢ်အတၢ်ကပီၤသ့ၣ်တဖၣ် ဆဲးလီၤလၢဟီၣ်ခိၣ်ချၢဒီး ဆဲးလီၤဘၣ်သ့ၣ်လၣ်သ့ၣ်ထူၣ်သ့ၣ်မနုၤသ့ၣ်ဘၣ်ဆၣ်သနာ်က့န့ၣ် မ့မ့ၢ်လၢအောင်နိုင်အသးအတၢ်ဆိကမိၣ်သ့ၣ်တဖၣ်အီၤဒုန့ၣ် အတၢ်မုာ်ဘၣ်အီၤလၢတၢ်ခံးတၢ်နးကျါဒံးအဖၢမုၢ်န့ၣ်လီၤ. ဖဲမနၤန့ၣ် ခီဖျိလၢသကွံတဲပြဲၢ်မုၢ်လီၤပာ်အီၤအဃိသတးဒီး အမံတဘျဲဘၣ်, မံတန့ၢ်ဘၣ်ဘၣ်ဆၣ်သနာ်က့န့ၣ် မ့မ့ၢ်တနံၤညါအံၤဟီဒုန့ၣ် ခီဖျိလၢအလီကီသးသဝီသးပှၢ်အဖိမုၣ်သန္တာ, ခီဖျိလၢအတၢ်သူၣ်ကတၢသးကတၢသ့ၣ်တဖၣ် ကးဘၢဂၤအမဲာ်ချံ အတၢ်သူၣ်ကတၢသးကတၢအလီၤပာ်သ့ၣ်တဖၣ်န့ၣ် အသွံၣ်သ့ၣ်တဖၣ်န့ၣ် စံၣ်ဝံၤဝီၤဒီး အသးသ့ၣ်တဖၣ်န့ၣ် ဖုချ့ထီၣ်ဒီး အသွံၣ်သ့ၣ်တဖၣ်န့ၣ် တၢ်သူၣ်ကတၢသးကတၢသ့ၣ်တဖၣ်န့ၣ် ကလၤထီၣ်ဒ်သိးဒီးထံချီန့ၣ်လီၤ တဲဝဲဒၣ်. ပိာ်မုၣ်လၢအိၣ်ဒီးမၤနးအမံၤလၢန့ၢ်နွဲၣ်န့ၣ် အဝဲမၤန့ၢ်ဝဲဒၣ်န့ၢ်လံ, တၢ်အိၣ်လၢအခီၣ်ညါသးဖီလာ်လံ. ကွၢ်ဖဲဘၣ်သးလဲၤထံၣ်ဝဲဒၣ်တဘျီဘျီ, ကွၢ်ဖဲအမ့ၢ်လိၣ်ထီၣ်ဘၣ်တၢ် အသူၣ်ကတၢမ့ၢ်သးမ့ၢ်ကတၢထီၣ်န့ၣ်နီၤ, ကွၢ်ဖဲကဘၣ်သးန့ၢ်ဝဲဒၣ်တဘျီဘျီန့ၣ် အဝဲန့ၢ်ဘၣ်လီၤမးနီၤ. မ့မ့ၢ်ခါအံၤဟီဒုန့ၣ် မ့မ့ၢ်တနံၤညါအံၤဟီဒုန့ၣ် တမ့ၢ်အမၤနးဒိၣ်လီၤဘၣ် ပိာ်မုၣ်ဖိတဂၤအံၤဟီဒုန့ၣ်, မ့ၢ်ပိာ်မုၣ်လၢအိၣ်အ့အ့ဆ့ဆ့ခုၣ်ခုၣ်ယုၢ်ယုၢ်အဲၣ်ဘူၣ်အဲၣ်ဘါမးနီၤ. ဘၣ်ဆၣ်သနာ်က့ မ့မ့ၢ်လၢအောင်နိုင်အဂီၢ်ဟီဒုန့ၣ် တၢ်ဝဲအံၤန့ၣ် ကဲဝဲဒၣ်တၢ်ခးပနီၣ်, အဃိသတးဒီး တနံၤညါအံၤန့ၣ် အောင်နိုင်န့ၣ် အဝဲပာ်လီၤသးလၢ အကလဲၤမၤဝဲဒၣ်သဝီသးပှၢ်အဖိမုၣ်ဒီး တၢ်ဘၣ်မဲာ်ခိၣ်ဖၢၣ်တဘ့ၣ်မးနီၤ, ခိၣ်ဖၢၣ်လၢအိၣ်ဒီးရဲၣ်တဘ့ၣ်အံၤ ဘျီဒုန့ၣ် ကဒုးကဲထီၣ်လၢအမါ ကဒုးကဲထီၣ်လၢအဆၣ်အီၣ် တုၤလၢအကဲထီၣ်သပှၢ်ကတၢၢ်န့ၣ်လီၤ. အောင်နိုင် ဂဲၤဆၢထၢၣ်လၢမဲာ်ကလၤလီၢ်လံၤတဘ့ၣ်အမဲာ်ညါဘျီဒုန့ၣ် ထုးထီၣ်ခိၣ်ဖၢၣ်လၢအဆ့ကၤထၢၣ်ပူၤန့ၣ်လီၤ. တၢ်နၢမူထီၣ်လၢ ဖီနၢမူထီၣ်လၢ ခိၣ်ဖၢၣ်တဘ့ၣ်အံၤအလိၤန့ၣ် တၢ်နၢမူသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး အဒုးဆူၣ်ထီၣ်နသး အဒုးကတၢၢ်ထီၣ်နသးသ့န့ၣ်လီၤ. အီနၢ်ကွၢ်လီၤခိၣ်ဖၢၣ်တဘ့ၣ်ဘျီဒုန့ၣ် နံၤကမှံထီၣ်လၢအကိာ်ပူၤနၢၢ်ထံးတထံၣ်ဘျီဒုဒီး ဒ်ဒိဝဲဒၣ်အမဲာ်သၣ်ဒီးခိၣ်ဖၢၣ်တဘ့ၣ်ဝံၤသၢထံၣ်ဘျီဒုဒီး အီနၢ်ဟးထီၣ်လၢအဟံၣ်ပူၤန့ၣ်လီၤ. သဝီသးပှၢ်ဖိမုၣ် ပှၤအိၣ်ယိယိဖိတဂၤအံၤန့ၣ် ထီဘိညီနုၢ် မုၢ်ထူၣ်ဒီးမုၢ်ဆါခီန့ၣ် အဝဲလဲၤဆှၢ စွန်းမးနီၤ လဲၤဆှၢမ့ၤဖိကသူဖိ လဲၤမၤဘူၣ်ဒၣ်လၢသီခါဖၠၣ်ဝံၤဘျီဒုန့ၣ် အလဲၤလ့လိၤမးမးလီၤယၤဒီးနီၤ လဲၤဟးက့ၤတနံၤအတီၢ်ပူၤန့ၣ် အဝဲလဲၤလၢသီခါဖၠၣ်မ့ၢ်ဝံၤဘျီဒုန့ၣ် ဟးက့ၤယါန့ၣ်ယၤဒီးနီၤ တၢ်သ့ၣ်တဖၣ်အံၤန့ၣ် အီနၢ်ဃုသ့ၣ်ညါပာ်ဝံၤလၢာ်လံ. သန္တာန့ၣ် အလ့လိၤဖဲလဲၣ် အလဲၤဖဲလဲၣ် ဖဲလဲၣ်အဆၢကတီၢ်လဲၣ်ယၤဒီးနီၤ ဖဲပှၤလဲၤသီခါဖၠၣ်အကျဲအဘၢၣ်တီၤန့ၣ်နီၤ အိၣ်ဝဲဒၣ်ဒီးကိကိၢ်ထူၣ်ဖးဒိၣ်တထူၣ်, ဖဲတၢ်တတီၤန့ၣ် ပှၤကညီတဲာ်ယ့ၤ ပှၤတလ့ၣ်ထီၣ်လ့ၣ်လိၤအါအါဘၣ်. အီနၢ်န့ၣ်နီၤ လဲၤအိၣ်ခိးပာ်စၢၤဝဲဒၣ် သန္တာလၢကိကိၢ်ထူၣ်တထူၣ်န့ၣ် အခီၣ်ထံးန့ၣ်လီၤယၤဒီး အိၣ်တကၠိၢ်ဖိဘျီဒုန့ၣ် သန္တာထဲတဂၤ ကၠီဃာ်ဒီးမ့ၤယၤမ့ၤဒၢဘျီဒုန့ၣ် ဟးက့ၤဟးဝဲဒၣ်န့ၣ် အီနၢ်တဂၤ ထံၣ်ကၠိဝဲဒၣ်လံန့ၣ်လီၤ. လၢမုၢ်ဆါခီလံတကံကကအံၤမး သန္တာအတၢ်ဃံတၢ်လၤသ့ၣ်န့ၣ် ဖျါကြၢးကလးမးနီၤ, ဖျါဂ့ၤဒိၣ်မ့ၢ်ဒံး တၢ်ဆၢကတီၢ်လၢအဂုၤအဂၤဒံးယၤဒီးနီၤ အဲၣ်ဒိးတဲဝဲဒၣ်န့ၣ် မ့ၢ်ဘျီဒုန့ၣ် သန္တာန့ၣ် ဖှူထီၣ်ဃာ်ဝဲဒၣ်ဒီးသနါခါအုၣ်အထံဆှံဆှံဖိ, မ့ၢ်ဘျီဒုန့ၣ် ဆူၣ်ထီၣ်ဃာ်ဒီးခိၣ်သၣ်အံၤဆူၣ်ဘျီဒုန့ၣ် သံၣ်လီၤဃာ်ဝဲဒၣ်ခိၣ်သၣ်အံၤဆူၣ်ဖးထီဒီး ဒီးအတၢ်ကူတၢ်သိးယိယိဖိသ့ၣ်တဖၣ်အံၤန့ၣ် တဲဝဲဒၣ် ဖျါဃံဖျါလၤဒီး ဖျါထုးန့ၢ်သူၣ်ထုးန့ၢ်သးဒိၣ်မးန့ၣ်လီၤ. တုၤလၢသန္တာဟးက့ၤတုၤလၢကိကိၢ်ထူၣ်အခီၣ်ထံးဘျီဒုန့ၣ် အီနၢ်ဟးထီၣ်လၢကိကိၢ်ထူၣ်အလီၢ်ခံဘျီဒုန့ၣ် အီနၢ်လဲၤဂဲၤဆၢထၢၣ်အိၣ်ပတုာ်ဝဲဒၣ်လၢ သန္တာအမဲာ်ညါဒီး အိၣ်တြီဃာ်ဝဲဒၣ်သန္တာအကျဲန့ၣ်လီၤ. ခီဖျိလၢပှၤဟဲဂဲၤဆၢထၢၣ်လၢအမဲာ်ညါသတူၢ်ကလာ်အဃိသတးဒီး သန္တာဖုးဘၣ်အသးဒီး သန္တာအခီၣ်ခါသ့ၣ်တဖၣ်အိၣ်ပတုာ်တထံၣ်ဃီန့ၣ်လီၤ. တုၤလၢအထံၣ်ထီၣ်အီနၢ်တထံၣ်ဃီန့ၣ် လၢသန္တာအမဲာ်သၣ်ပူၤန့ၣ် ဖျါဝဲဒၣ်ဒ်သိးဒီးအသးဘၣ်အၢအီနၢ်ဒီး သးလိၣ်အီနၢ်မးနီၤ, ခီပညီန့ၣ် ပှၤတအဲၣ်ဒိးမၤဃုာ်ဘၣ်ယၤဒီး ဘျီဒုန့ၣ် လၢသန္တာအမဲာ်သၣ်ပူၤန့ၣ် ပှဲၤဝဲဒၣ်ဒီးတၢ်ဘၣ်ယိၣ်စ့ၢ်ကီးန့ၣ်လီၤ. ပျဲယၤတထံၣ်အီၤ အီနၢ်, ယတဲနၤပျဲ, ယတဲနၤပျဲယၤတထံၣ်. သန္တာအတဲဒၣ်အံၤန့ၣ် အကလုၢ်ဆူၣ်ဒီး တဲဒၣ်တဲာ်တဲာ်ဖျုဖျုန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအီနၢ်ဟီဒုန့ၣ် အမဲာ်သၣ်ဃၣ်တသံဘၣ်ဒီး နံၤကမှံထီၣ်ဝဲဒၣ်ဒီး သန္တာဧၢ, နၤတဂၤအံၤသ့ၣ်ယၤ, ကၠီန့ၣ် ကၠီအဲၣ်ဒိးမုာ်လီၤသးဒီးနၤအဃိသတးန့ၣ်မး, ကၠီဟဲနုာ်စဲးနၤဒၣ်လဲာ်သန္တာ. ဘၣ်မနုၤဃိလၢနဘၣ်ကွၢ်ဆါမဲာ်ညီယၤ, နဘၣ်တဲညီယၤဒီး နကလုၢ်ဆူၣ်တဘၢဘၢန့ၣ်ညါလဲၣ်. အီနၢ်န့ၣ် တဲဒၣ်ဒီးသန္တာတခီခီဒီး အီနၢ်တဂၤ ကွၢ်ထံသန္တာအမဲာ်ချံလၢ ထံထံန့ၣ်လီၤ. အီနၢ် ထိးဃာ်အမဲာ်သၣ်ဒီးခိၣ်ဖၢၣ်တဘ့ၣ်အံၤအဃိသတးဒီး အီနၢ်အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လီၤပျံၤလီၤဖုးဒီး အီနၢ်အမဲာ်ချံအတၢ်ကွၢ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်ကွဲန့ၢ်လွဲန့ၢ် ပှဲၤဝဲဒၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. လီၤဂာ်ဒ်သိးဒီးဂုၢ်ဖးဒိၣ် အိၣ်ခိးအီၣ်တၢ်ဖိတၢ်လံၤန့ၣ်လီၤ. တၢ်လၢဂုၢ်ဖးဒိၣ်န့ၣ် အိၣ်ဒီးအပျံၤတကွီၢ်လၢ အကွဲန့ၢ်လွဲန့ၢ်တၢ် ခီပညီန့ၣ် တၢ်လၢညိၣ်ယူၤဖၣ်စါန့ၣ် ပကတဲလၢ အဝဲ တၢ်လၢဂုၢ်ဖးဒိၣ်န့ၣ် အမ့ၢ်အိၣ်ခိးအီၣ်အဆၣ်လံၤန့ၣ် အဒိပာ်လီၤ တၢ်ဖိတၢ်လံၤတဒုဒုန့ၣ် အဝဲလဲၤတရံးအသးဖဲန့ၣ်လီၤ. ဟးတဘၣ်လၢၤနီတကၠိၢ်လၢၤဘၣ်နီၤ, တၢ်ဖိတၢ်လံၤတဒုန့ၣ် ဝ့ၤဝီၤဝဲဖဲဂုၢ်ဖးဒိၣ်ကပၤန့ၣ် ယံာ်ဘူးထီၣ်ဘူးထီၣ်ဘူးထီၣ်ဘျီဒုန့ၣ် ကဲထီၣ်က့ၤဝဲဒၣ်ဂုၢ်ဖးဒိၣ်အဆၣ်တမ့ၢ်ဧါ. အီနၢ်နၤအံၤသ့ၣ်န့ၣ် ခီဖျိလၢခိၣ်ဖၢၣ်အိၣ်ဒီးရဲၣ်တဘ့ၣ်အစိကမီၤအဃိသတးန့ၣ် အဝဲကွၢ်ထံ သန္တာအမဲာ်ချံတထံၣ်ဃီန့ၣ် အမဲာ်ချံန့ၣ် ဆဲးဘျီဒုန့ၣ် အမဲာ်ချံန့ၣ်အိၣ်ဒီး တၢ်ကွဲန့ၢ်လွဲန့ၢ်အိၣ်ဒီး ရဲၣ်အသဟီၣ်သ့ၣ်တဖၣ်န့ၣ်လီၤယၤဒီးနီၤ. သန္တာ အဲၣ်ဒိးဂုာ်ကျဲးစၢးဃၣ်ကွံာ်အမဲာ် တအဲၣ်ဒိးကွၢ်ထံလၢၤ တအဲၣ်ဒိးအမဲာ်သၣ်တိၢ်နီၣ်လိာ်သးဒီး အီနၢ်လၢၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢ အောင်နိုင် အမဲာ်ချံတၢ်ကွၢ်သ့ၣ်တဖၣ်အံၤန့ၣ် ကဲဝဲဒၣ်ပှဲၤဝဲဒၣ်ဒီး ရဲၣ်ပှဲၤဝဲဒၣ်ဒီး တၢ်ထုးန့ၢ်သူၣ်ထုးန့ၢ်သးအဃိသတးဒီး သန္တာတဂၤ ကဃၣ်ကွံာ်အမဲာ်သၣ်န့ၣ် ဃၣ်ဝဲဒၣ်သးတတိၤလၢၤဘၣ်. သန္တာအတၢ်ကွၢ်သ့ၣ်တဖၣ်န့ၣ်န့ၣ် လီၤဘျၢကွံာ်ဝဲဒၣ်လၢ အောင်နိုင် အမဲာ်ချံအတၢ်ကွၢ်ပူၤသ့ၣ်တဖၣ်န့ၣ်လီၤ. အိၣ်တကၠိၢ်ဖိအတီၢ်ပူၤန့ၣ် သန္တာတဂၤ တနီၤထီၣ်ဒီတဂၤလၢာ်န့ၣ်လီၤ. လၢသန္တာအမဲာ်ချံပူၤအမဲာ်သၣ်ပူၤန့ၣ် တၢ်ကွၢ်တလီၤ, တၢ်သးဘၣ်အၢ အောင်နိုင် သ့ၣ်, တၢ်သးဟ့ အောင်နိုင် သ့ၣ်တဖၣ်န့ၣ်န့ၣ် လီၤဘှံးကွံာ်ဝဲဒၣ်တထံၣ်ဃီဒီး ကဲထီၣ်က့ၤဝဲဒၣ်ဒ်သိးဒီးဖီသ့ၣ်တဖၣ်န့ၣ်လီၤ. သန္တာအစုလၢဖီၣ်ဃာ် စွန်ဂျိုင် မ့ၢ်ဒၢသ့ၣ်တဖၣ်အံၤန့ၣ်န့ၣ် လီၤတဲာ်လၢဟီၣ်ခိၣ်လိၤဖုးကလာ်န့ၣ်လီၤ. သန္တာအမ့ၢ်ဒၢလီၤတဲာ်ဘၣ်ဆၣ်သနာ်က့န့ၣ် အခဲဝဲဒၣ်အမ့ၢ်ဒၢတဖျၢၣ်အံၤတချုးလၢၤဘၣ်. သန္တာန့ၣ် ကွၢ် အောင်နိုင် အမဲာ်သၣ်ထံထံဒီး ကၠီ အောင်နိုင်, တဘျီညါအံၤ သန္တာအတဲထီၣ်တၢ်သ့ၣ်တဖၣ်အံၤန့ၣ်န့ၣ် တဆူၣ်တကိၤကၢ်သိးဒီးဖၢမုၢ်ကၢၤလၢၤဘၣ်. မ့မ့ၢ်အတဲထီၣ်တၢ်အခါအံၤဟီဒုန့ၣ် အကလုၢ်န့ၣ်သီၣ်ညါကပၤလၢာ်ဒီး သီၣ်မုာ်ဒိၣ်မးန့ၣ်လီၤ. လၢသန္တာအမဲာ်ချံပူၤနာ်က့ၤသ့ၣ်န့ၣ် ပှဲၤဝဲဒၣ်ဒီး တၢ်သူၣ်လီသးကွံမ့ၢ်နီၤ, ပှဲၤဝဲဒၣ်ဒီး တၢ်အဲၣ်တၢ်ကွံနီၤ, ပှဲၤဝဲဒၣ်ဒီးတၢ်သးအိၣ်ဘၣ် အောင်နိုင် ဘျီဒုန့ၣ် လၢသန္တာအမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်သူၣ်ကတၢသးကတၢသ့ၣ်တဖၣ်န့ၣ်လီၤ. တဲဝဲဒၣ်လၢ တၢ်လၢတၢ်အူတၢ်ပီလၢအတဂ့ၤတဘၣ်ဘၣ်သ့ၣ်တဖၣ်အံၤန့ၣ်န့ၣ် အစိကမီၤဒု ပှၤမးတလီၤနၤလၢၤဘၣ်နၤ. တုၤဒၣ်လဲာ်လၢ ပှၤပိာ်မုၣ်ဒ်သိးဒီးသန္တာတဂၤ, ပှၤပိာ်မုၣ်လၢအအဲၣ်ဘူၣ်အဲၣ်ဘါ အိၣ်ယိယိတီတီတဂၤအံၤန့ၣ် တုၤဒၣ်လဲာ်လၢဖဲ 2 မံးနံး 3 မံးနံးအတီၢ်ပူၤန့ၣ် အသူၣ်အသးသ့ၣ်တဖၣ်ဘၣ်လီၤကပၢၤကွံာ်ဒီး လၢ 2 မံးနံး 3 မံးနံးအတီၢ်ပူၤန့ၣ် ဘၣ်ကဲထီၣ်က့ၤဝဲဒၣ် အောင်နိုင် အဆၣ်အီၣ် ပှၤအၢပှၤသီ ပှၤတပိာ်ကျိၤပိာ်ကျဲ, ပှၤတပိာ်ကျိၤပိာ်ကျဲဘၣ်တဂၤအံၤ အဆၣ်အီၣ်တထံၣ်ဃီန့ၣ်လီၤ. လီၤဂာ်ဒ်သိးဒီး ကဲထီၣ်က့ၤဝဲဒၣ် တၢ်မံၤလၤတဒုလၢ အဟဲစံၣ်ဃီၤလၢမိၤဆိအိၣ်န့ၣ်လီၤယၤဒီး ဖဲန့ၣ် အောင်နိုင် န့ၣ် တပျဲပူၤကွံာ်တၢ်ခွဲးတၢ်ယာ်သ့ၣ်တဖၣ်အံၤဘၣ်ဒီး ဟံးဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်အံၤလၢလၢပှဲၤပှဲၤန့ၣ်လီၤ. ဒ့မုၣ်, သန္တာ, ကၠီအဲၣ်ဘၣ်နၤ, ကၠီအဲၣ်နၤဒၣ်ညါ, ဒ့မုၣ်သန္တာမၢ်, နတအဲၣ်ကၠီယၤ အောင်နိုင် စးထီၣ်ဝဲဒၣ်ဒီးအကလုၢ်ကပၢၤလၢၤဂီၤဖိဒီး သုးဘူးဃီၤအသးလၢ သန္တာအအိၣ်န့ၣ်လီၤ. မ့မ့ၢ်လၢသန္တာဟီဒုန့ၣ် အမဲာ်ထံထီၣ်တအၢၣ်ဒီး ကျၢၢ်ကျးလီၤခိၣ်မး ကျၢၢ်ကျးလီၤခိၣ်န့ၣ်လီၤ. မ့ၢ်ဘျီဒုန့ၣ် သန္တာတဂၤ လဲၤတီၢ်လီၤအခိၣ်သၣ်ဃံလၢ ပှၤအၢပှၤသီ ပှၤမၢာ်ပှၤတပိာ်ကျိၤပိာ်ကျဲဘၣ်တဂၤအံၤ အသးနါပှၢ်အလိၤန့ၣ်လီၤ. အတီၢ်လီၤအခိၣ်သၣ်ဃံ အပာ်လီၤအခိၣ်သၣ်ဃံလၢ အောင်နိုင် အသးနါပှၢ်အလိၤဝံၤဘျီဒုန့ၣ် သန္တာန့ၣ် တဲထီၣ်ကဒီးဝဲဒၣ်လၢ ယအဲၣ်နၤလီၤကၠီဧၢ, ယအဲၣ်နၤ, ယအဲၣ်နၤလီၤကၠီ, ယအဲၣ်နၤသပှၢ်လီၤကၠီဧၢ. လၢအပူၤကွံာ်လၢညါခါန့ၣ်ဧါ, သန္တာဆိကမိၣ်ကမၣ်ဘၣ်ကၠီ, ထံၣ်ကမၣ်ဘၣ်ကၠီ, တဲကမၣ်ဘၣ်ကၠီသ့ၣ်တဖၣ်န့ၣ်န့ၣ် ပျၢ်န့ၢ်သန္တာတၢ်ကမၣ်နီၤကၠီနီၤ. ကၠီဧၢ, သန္တာအဲၣ်နၤသပှၢ်လီၤ, သန္တာအဲၣ်နၤသပှၢ်လီၤကၠီ. မ့မ့ၢ်လၢ အောင်နိုင် ဟီဒုန့ၣ် လၢအသးပူၤန့ၣ် အကျၢၤသူၣ်ကျၢၤသးဘၣ်အီၤဒိၣ်မးဒီး တုၤလၢသန္တာတဲထီၣ်အီၤဒ်န့ၣ်ဘျီဒုန့ၣ် အောင်နိုင် တဂၤ နံၤထီၣ်လၢအနီၢ်ပျုၤအကပၤတစဲးဖိဘျီဒုန့ၣ် နံၤထီၣ်ဝဲဒၣ်ဒ်သိးဒီး ပှၤမၤနၢၤတၢ်ဒိၣ်ဒိၣ်မုၢ်မုၢ်တဂၤအသိးန့ၣ်လီၤယၤဒီး အောင်နိုင် အစုလၢတကဆှီဘၣ် အစုလၢအဘၣ်အၢသံခံပၤအံၤန့ၣ် လဲၤကဲဝဲဒၣ်သန္တာ အယီၢ်ဒ့ဖိဆံးကိာ်ဖိဒီးအစုညါသးလီၤပျံၤလီၤဖုးခံခီအံၤ လၢဃံးဃံးန့ၣ်လီၤ. တုၤလၢအဖီၣ်ထီၣ်သန္တာအယီၢ်ဒ့ဘျီဒုန့ၣ် မ့မ့ၢ်လၢသန္တာဟီဒုန့ၣ် စိလီၤအခိၣ်လီၤဂာ်ဒ်သိးဒီးမဲာ်ဆှးဒီး ဒံးဒိးအခိၣ်သၣ်ဃံဒီး အောင်နိုင်အသးနါပှၢ်န့ၣ်လီၤ. ကၠီ မ့မ့ၢ်လၢ အောင်နိုင်အီၤဒုန့ၣ် နံၤကမှံထီၣ်လၢတၢ်ကျၢၤသူၣ်ကျၢၤသးအပူၤဘျီဒုန့ၣ် ဆိကမိၣ်ထီၣ်ဝဲဒၣ်လၢ တဘျီညါအံၤမၤသးဒ်လဲၣ်. လၢညါခါအီၤဒုန့ၣ် နတဲယၤဒ်လဲၣ်. နဆ့ၣ်နီၤဒီးနမိၢ်န့ၣ် လၢဒၢးကိပူၤ လၢဒၢးကနၢၣ်ပူၤန့ၣ် နတဲယၤဒ်လဲၣ်. နမ့ၢ်ထံၣ်ထီၣ်ယမဲာ်သၣ်န့ၣ် ကဲသံယတအိၣ်ဘၣ်တမ့ၢ်ဧါ. အခါအံၤဟီဒုန့ၣ် မၤသးဒ်လဲၣ်. နၤဒုလဲၣ် သဝီသးပှၢ်အဖိမုၣ် လၢအဲၣ်ဘူၣ်အဲၣ်ဘါ အိၣ်ယိယိတီတီ မၤသးဒ်လီၤအခါအံၤ တုၤလီၤလၢ အောင်နိုင် အခီၣ်ညါသးဖီလာ်ဒီးလံတမ့ၢ်ဧါ. အောင်နိုင်တဂၤ ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး နံၤထီၣ်ခူသူၣ်ဝဲဒၣ်လၢအသးပူၤ ဒ်န့ၣ်န့ၣ်လီၤ. ယၤဒီး တၢ်လၢ အောင်နိုင် န့ၣ် တဲဒၣ် အမ့ၢ်မၤဟးဂီၤဘၣ်ပိာ်မုၣ်သ့ၣ်တဖၣ်အတၢ်အိၣ်မူန့ၣ်န့ၣ် မ့ၢ်ပှၤတဂၤလၢ အသူၣ်မံအသးမုာ်ကတၢၢ်လီၤယၤဒီးနီၤ. ဘၣ်ဆၣ်သနာ်က့ ဖဲလၢ အောင်နိုင် ဖီဃုဂၤသန္တာအဆၢကတီၢ်, ဖဲလၢ အောင်နိုင် ကနၢမူလီၤသန္တာအဘီပာ်အဆၢကတီၢ်န့ၣ်န့ၣ် အောင်နိုင် ပာ်သူၣ်ပာ်သးဘၣ် တၢ်ကဲထီၣ်သးတၢ်လီၤဆီတခါ သန္တာအကၠိနၢအလီၢ်န့ၣ်န့ၣ် ကဘၣ်နၢလၢသနၤခါအကၠိအလီၢ်န့ၣ်န့ၣ် တဘျီညါအံၤ သန္တာတဂၤအကၠိနၢထီၣ်လၢသကွံထူၣ်အကၠိဘျီဒုန့ၣ် တၢ်နၢအုၣ်သ့ၣ်တဖၣ် ဟဲနၢအုၣ်ထီၣ်ဝဲဒၣ်တထံၣ်ဃီန့ၣ်လီၤ. တၢ်ဆၢကတီၢ်န့ၣ် ဘၣ်လၢမုၢ်ဆါခီလံတက့ၢ်ဘၣ်ဆၣ်သနာ်က့န့ၣ် အောင်နိုင်တဂၤ ပလၢၢ်ဘၣ်ဝဲဒၣ်ဒ်သိးဒီး တၢ်ခံးလီၤသတူၢ်ကလာ်န့ၣ်လီၤ. အောင်နိုင် ဖုးဘၣ်အသးဒီး ဆီၣ်ဖျိးက့ၤဝဲဒၣ်သန္တာန့ၣ်လီၤ. ပှၤဂဲၤဆၢထၢၣ်လၢအမဲာ်ညါအံၤန့ၣ် တမ့ၢ်သန္တာလၢၤဘၣ်. ကဲထီၣ်က့ၤလၢ သကွံထူၣ် တဲပြဲၢ်မုၣ်န့ၣ်လီၤ. တဲပြဲၢ်မုၣ်အမဲာ်သၣ်န့ၣ် အုၣ်ပိာ်အုၣ်ပာ်ဒီတဘ့ၣ်လၢာ်ဒီး လၢအမဲာ်ချံပူၤန့ၣ် သွံၣ်သ့ၣ်တဖၣ် သွံၣ်သူသူသ့ၣ်တဖၣ် ဟဲလီၤယွၤဝဲဒၣ်န့ၣ်လီၤ. သကွံထူၣ်တဲပြဲၢ်မုၣ်အကိာ်ပူၤန့ၣ် လဲၣ်ဧါတလဲၣ်ဧါန့ၣ် အကိာ်ပူၤအနၢၣ်ထံးန့ၣ် ဘိကဘျးထီၣ်ဒီးအနၢ်ကုဘျီဒုန့ၣ် လၢအကိာ်ပူၤန့ၣ်န့ၣ် အမဲကွဲၢ် အမဲကၠူကၠူသ့ၣ်တဖၣ်န့ၣ် ပှဲၤဝဲဒၣ်အကိာ်ပူၤန့ၣ်လီၤ. သကွံထူၣ်တဲပြဲၢ်မုၣ်န့ၣ်န့ၣ် အောင်နိုင်, နမ့ၢ်အဲၣ်ယၤန့ၣ် ဟဲအိၣ်ဒီးယၤသု. ဟ့ၣ်လီၤက့ၤယခိၣ်ဖၢၣ်, ဟ့ၣ်လီၤက့ၤယခိၣ်ဖၢၣ်. အကလုၢ်သီၣ်လီၤပျံၤလီၤဖုးသ့ၣ်တဖၣ်အံၤန့ၣ် ဟဲနုာ်လီၤဝဲဒၣ်လၢ အောင်နိုင် အနၢ်ကုပူၤ လိၤလိၤန့ၣ်လီၤယၤဒီး အောင်နိုင် ပျံၤတၢ်ဒိၣ်တလၢအဃိသတးဒီး လီၤထံးခံလၢဟီၣ်ခိၣ်လိၤန့ၣ်လီၤ. ခီဖျိလၢပျံၤတၢ်ဒိၣ်တလၢအဃိသတးဒီး အောင်နိုင်တဂၤ အကိာ်ပူၤ ကတဲတၢ်မးန့ၣ် တဲတၢ်တန့ၢ်တထီၣ်လၢၤဘၣ်. တဲပြဲၢ်မုၣ်န့ၣ် ယိၤထီၣ်အစုဒီး ကဘ့ၣ်အောင်နိုင်အကိာ်ဘိန့ၣ်လီၤ. ဖဲလၢတဲပြဲၢ်မုၣ်အစုခံခီအစုမ့ၢ်ဖးထီသ့ၣ်တဖၣ်အံၤ ဟဲသုးဘူးဃီၤအသးလၢအောင်နိုင်အိၣ်တထံၣ်ဃီန့ၣ် သန္တာ, သန္တာ, နဘၣ်မနုၤဒ်လဲၣ်သန္တာ. ဟဲ, အောင်နိုင်, နမၤမနုၤဒ်လဲၣ်ဖဲအံၤ. ခီဖျိလၢ ပှၤဟဲကိးပသူဒီး ဟဲတဲဒၣ်လၢတၢ်သူၣ်ဒိၣ်သးဖျိးတဂၤအကလုၢ်သီၣ်ထီၣ်အဃိသတးဒီး တၢ်မၤသးတၢ်ကဲထီၣ်သးဖၢမုၢ်ကၢၤသ့ၣ်တဖၣ်န့ၣ်န့ၣ် လီၤမၢ်ကွံာ်ဝဲဒၣ် သတူၢ်ကလာ်န့ၣ်လီၤ. အောင်နိုင် ဖျးဆံးမဲာ်တထံၣ်ဝံၤဘျီဒုန့ၣ် ပှၤဂဲၤဆၢထၢၣ်လၢအမဲာ်ညါတဂၤအံၤ တမ့ၢ်လၢသကွံထူၣ်တဲပြဲၢ်မုၣ်လၢၤဘၣ်. မ့ၢ်ဝဲဒၣ်သန္တာန့ၣ်လီၤ. သန္တာန့ၣ် ခီဖျိလၢအောင်နိုင် လီၤထံးခံလီၤဃံၣ်အဃိသတးဒီး လၢတၢ်ဘၣ်ယိၣ် လၢတၢ်ကိၢ်တၢ်ဂီၤပူၤန့ၣ် ကွၢ်လီၤဝဲဒၣ်အောင်နိုင်န့ၣ်လီၤ. သကွံထူၣ်အကၠိနၤအံၤသ့ၣ်, တၢ်နၢအုၣ်အကၠိနၤအံၤသ့ၣ်န့ၣ် တနၢလၢၤနီတမံၤလၢၤဘၣ်. အောင်နိုင် ကျဲးစၢးကသါန့ၢ်ကလံၤလၢဆူၣ်ဆူၣ်တထံၣ်ဒီး ကျဲးစၢးဂဲၤဆၢထၢၣ်ကပံၢ်ပံၢ်ကပၢ်ပၢ်န့ၣ်လီၤ. ဘၣ်ဆၣ်သနာ်က့ ဖၢမုၢ်ကၢၤတၢ်ကဲထီၣ်သးဒီးအီၤသတူၢ်ကလာ်တခါအံၤန့ၣ် မ့ၢ်အကစၢ်သးတၢ်ဆိကမိၣ်ဧါ, မ့တမ့ၢ်ဘၣ်ဟီဒုန့ၣ် သကွံထူၣ်တဲပြဲၢ်မုၣ်တဂၤအံၤ အစိကမီၤအိၣ်တုၤဒၣ်လဲာ်လၢ တၢ်ကမၤပျံၤမၤဖုးအီၤ တၢ်ကမၤတၢအီၤတုၤဒၣ်လဲာ်လၢမုၢ်ဆါခီအဆၢကတီၢ်ညါဧါဒုး အောင်နိုင် တယာ်ထံတၢ်တဘၣ်က့ၢ်ဘၣ်. တုၤဒၣ်လဲာ်လၢ ပှၤဂဲၤဆၢထၢၣ်လၢအမဲာ်ညါသန္တာတဂၤအံၤန့ၣ် မ့ၢ်ကမ့ၢ်ဘၣ်ပသုးကွံထူၣ်တဲပြဲၣ်မုၣ်ဟဲလိၣ်ထီၣ်သးဟီဧါ, ဟဲထိၣ်လီၤကဲထီၣ်သးဟီဧါန့ၣ်နီၤ, အောင်နိုင်န့ၣ် ဆိကမိၣ်ဘၣ်ဝဲဒၣ်အပတီၢ်တုၤထဲန့ၣ်ညါ. အဃိသတးဒီးတုၤလၢအောင်နိုင် နီၣ်ထီၣ်သးတထံၣ်ဃီန့ၣ် အောင်နိုင်တဂၤ ဆိးလီၤဘၣ်က့ၤအခီၣ်ခါလၢအလီၢ်ခံတခါခံခါညါနီၤ. မ့မ့ၢ်လၢသန္တာဟီဒုန့ၣ် ကွၢ်ဝဲဒၣ်အောင်နိုင်ဒီး, ကၠီကၠီအောင်နိုင်ဧၢ, ဘၣ်လဲၣ်ကၠီအောင်နိုင်, နအိၣ်တဆူၣ်ဘၣ်ဟီဧါဟါ. လၢတၢ်ဘၣ်ယိၣ်တၢ်ကိၢ်တၢ်ဂီၤပူၤန့ၣ် သန္တာန့ၣ်နီၤ စံးဝဲဒၣ်အောင်နိုင်ဒ်န့ၣ်ဝံၤဒီး လဲၤဖီၣ်ထီၣ်အောင်နိုင်အစုဒုၣ်လီၤဒုန့ၣ် ကသွံၣ်ဆၢထၢၣ်အောင်နိုင်ယါဒီးနီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်နၢ်ဟူတၢ်ဟးသီၣ်လၢအလီၢ်ခံတကပၤအဃိသတးဒီး အောင်နိုင်ကရီကဒါဃၣ်ကွၢ်လီၤတၢ်လၢအလီၢ်ခံတကပၤန့ၣ်လီၤ. လၢတၢ်သူၣ်ဒိၣ်သးဖျိးပူၤ တၢ်ဟဲဃီၤလၢအအိၣ်အံၤန့ၣ် မ့ၢ်ဝဲဒၣ်သရၣ်မျိုးမင်းန့ၣ်လီၤ. သရၣ်မျိုးမင်းန့ၣ် ဘၣ်တၢ်ဘၣ်သးန့ၣ်ဒီး သန္တာန့ၣ်လီၤ. အဝဲသ့ၣ်စံးစးပာ်ဝဲဒၣ်အီၣ်သံအီၣ်မံဃာ်ဝံၤလံယါဒီးနီၤ, တယံာ်ဘၣ်အတီၢ်ပူၤန့ၣ် သရၣ်မျိုးမင်းဒီးသန္တာန့ၣ် အဝဲသ့ၣ်ကဖျီအသးလီၤ. သရၣ်မျိုးမင်းန့ၣ် ပာ်လီၤအလ့ၣ်ယီၣ်ဖဲကျဲကပၤလီၤဒုန့ၣ် တဘံၣ်ထီၣ်အစုခိၣ်သၣ်လၢဃံးဃံးဒီး ဟဲစံၣ်ဃီၤဝဲဒၣ်လၢ အောင်နိုင်အအိၣ်န့ၣ်လီၤ. သရၣ်တဂၤအံၤန့ၣ် မဲာ်သၣ်အိၣ်ဆၢတ့ၢ်ကလာ်ဒီး မဲာ်သၣ်ထီၣ်ဂီၤဒီတဘ့ၣ်လၢာ်န့ၣ်လီၤ. မ့မ့ၢ်လၢအောင်နိုင်ဟီဒုန့ၣ် အတၢ်ပျံၤတၢ်ဖုးသ့ၣ်တဖၣ်လီၤမၢ်ကွံာ်သတူၢ်ကလာ်ဒီး တၢ်သူၣ်က့ၣ်သးကါအတၢ်နံၤကမှံသ့ၣ်တဖၣ် ဟဲဖျါထီၣ်က့ၤလၢအောင်နိုင်အမဲာ်သၣ်အလိၤန့ၣ်လီၤယၤဒီး ဖဲန့ၣ် အောင်နိုင်န့ၣ် သးပ့ၤနီၣ်ကွံာ်ဝဲဒၣ်တဲပြဲၣ်မုၣ်အတၢ်လီၢ်တကၠိၢ်ဖိဒီး မ့မ့ၢ်လၢအခါအံၤဟီဒုန့ၣ် သန္တာန့ၣ်ကဲထီၣ်အတၢ်အဲၣ်တီလံတမ့ၢ်ဧါ. ဘၣ်ဆၣ်သနာ်က့န့ၣ်န့ၣ် သန္တာန့ၣ်န့ၣ် အတၢ်အဲၣ်တီနီၢ်ကီၢ်စၢ်န့ၣ် မ့ၢ်သရၣ်ကၠိသရၣ် သရၣ်မျိုးမင်း သရၣ်မျိုးမင်းဒီးသန္တာန့ၣ် တုၤဒၣ်လဲာ်လၢမိၢ်ပၢ်ခံခီယၢ်ပၤလၢာ်ဘၣ်သူၣ်ဘၣ်သးလီၤဒုန့ၣ် တယံာ်တမီၢ်ဘၣ်န့ၣ် အဝဲသ့ၣ်ကဖျီသးလီၤ. ပှၤစံးစးအဝဲသ့ၣ်ဝံၤလံ အီသံးအီမံဝံၤလံယါဒီးနီၤ. အဃိသတးဒီး အောင်နိုင်ဟီဒုန့ၣ် လၢတၢ်သူၣ်က့ၣ်သးက့ၣ်ပူၤန့ၣ်မ့ၢ်နီၤ လၢတၢ်ယိာ်မးပူၤန့ၣ် အဝဲအဲၣ်ဒိးထံၣ်ဝဲဒၣ်လၢ သန္တာန့ၣ်န့ၣ် ကတဲက့ၤတၢ်ဒီး အတၢ်အဲၣ်တီနီၢ်ကီၢ်မ့ၢ်နီၤ အတၢ်အဲၣ်တီနီၢ်ကီၢ်ဒီး တယံာ်တမီၢ်ဘၣ်န့ၣ် အတၢ်ကကဲထီၣ်အဝၤလီၤတမ့ၢ်ဧါ. သန္တာန့ၣ် ကတဲဆၢက့ၤဝဲဒၣ်အတၢ်အဲၣ်တီ သရၣ်မျိုးမင်းန့ၣ် ကတဲက့ၤဝဲဒၣ်ဒ်လဲၣ်မ့ၢ်နီၤ. အဃိသတးဒီး အောင်နိုင်န့ၣ် အဲၣ်ဒိးထံၣ်သး အဲၣ်ဒိးကွၢ်သးတၢ်ဝဲအံၤဒီး အဲၣ်ဒိးထုးစ့န့ၣ်လီၤယၤဒီးနီၤ. သရၣ်မျိုးမင်းန့ၣ် ဟဲဃီၤလၢ အောင်နိုင်အအိၣ်တထံၣ်ဃီဒီး ဟ့ၣ် အောင်နိုင် နမၤသန္တာမနုၤဒ်လဲၣ်ဟါ, ပျဲတထံၣ်အီၤ. သရၣ်မျိုးမင်းန့ၣ် ဟဲနုာ်လီၤလၢ အောင်နိုင်ဒီးသန္တာ အခၢၣ်သးအကဆူးတီတီဘျီဒုန့ၣ် သရၣ်မျိုးမင်းန့ၣ် ဂုာ်ကျဲးစၢးဝဲဒၣ်ဒ်သိးဒီး ကတွံၢ်ထုးကယူၤထုးက့ၤဝဲဒၣ်အတၢ်အဲၣ်တီမုၣ်သန္တာန့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် သရၣ်မျိုးမင်း တိၢ်နီၣ်ဘၣ်ဝဲဒၣ်ဒီး တၢ်လၢအတဆိကမိၣ်ပာ်ဝဲဒၣ်နီတစဲးဘၣ်, တၢ်လၢအတမုၢ်လၢ်ပာ်ဝဲဒၣ်နီတစဲးဘၣ်သ့ၣ်တဖၣ်န့ၣ်လီၤ. ထွံၣ်သရ့ဆၣ်မျိုးမင်း, နပျဲဝံၤတထံၣ်ဧါ. သန္တာန့ၣ် တုၤဒၣ်လဲာ်လၢကိးက့ၤအတၢ်အဲၣ်တီ တယံာ်တမီၢ်ဘၣ်ကကဲထီၣ်အဝၤတဂၤအံၤန့ၣ် တဲက့ၤဝဲဒၣ်ဒီး ကိးက့ၤဝဲဒၣ်လၢထွံၣ်သရ့ဆၣ်မျိုးမင်းဒီး ပျဲတထံၣ်ဧါ. သန္တာအကလုၢ်န့ၣ် သီၣ်လီၤပျံၤလီၤဖုးဒိၣ်မးန့ၣ်လီၤ. သန္တာ ဒဲလီၤဝဲဒၣ်သရၣ်မျိုးမင်းအစုဒီး သန္တာတဂၤ လဲၤတဖိစံၣ်ဃီၤလၢ အောင်နိုင်အကပၤဒီး ဖီၣ်ထီၣ်အောင်နိုင်စုဒုၣ်ဘျီဒုန့ၣ် လဲၤဂဲၤဆၢထၢၣ်လၢအောင်နိုင်အကပၤန့ၣ်လီၤ. သရၣ်မျိုးမင်းတဂၤ တုၤလၢအထံၣ်ဘၣ်တၢ်သ့ၣ်တဖၣ်အံၤဘျီဒုန့ၣ် လီၤကမၢကမၣ်ဒီး အနာ်လီၤအီၣ်အသးမးတဘူၣ်လၢၤဘၣ်. ခီပညီန့ၣ် တၢ်မၤသးတၢ်ကဲထီၣ်သးသ့ၣ်တဖၣ်အံၤန့ၣ် တလီၤနာ်နီတစဲးဘၣ်. ဘၣ်မနုၤဃိလဲၣ်, တၢ်လၢအတၢ်အဲၣ်တီမုၣ်သန္တာန့ၣ်န့ၣ် မ့ၢ်ပိာ်မုၣ်တဂၤလၢအိၣ်မူဆဲးလၤ, အိၣ်မူအိၣ်ထီၣ်အိၣ်လီၤယိယိဖိ, အိၣ်မူညါန့ၣ် အိၣ်ဘံၣ်ဘံၣ်ဘၢဘၢမ့ၢ်နီၤ, တဲထီၣ်တၢ်သ့ၣ်မနုၤသ့ၣ်န့ၣ် ကလုၢ်ကပၢၤလၢာ်လီၤ. ဘၣ်ဆၣ်သနာ်က့အခါအံၤ အတၢ်အဲၣ်တီမုၣ်သန္တာတဂၤအံၤန့ၣ် တဲဒၣ်ဆူၣ်ကိၤမးတကးဘၣ်, ကိးပၠးအီၤလၢထွံၣ်သရံးဆၣ်ဘျီဒုန့ၣ် ဒဲလီၤတဲာ်ပၠးအစုဒံးတမ့ၢ်ဧါ, စုလၢကဟဲဖီၣ်ကဟဲယူၤထုးသန္တာန့ၣ်န့ၣ် အဝဲဒဲသန္တာန့ၣ် ဒဲလီၤတဲာ်ကွံာ်အစုတမ့ၢ်ဧါ. အဃိသတးဒီး သရၣ်မျိုးမင်းန့ၣ် လီၤကမၢကမၣ်ဒီးမဲာ်ချံကျိၣ်နါကျိၣ်ဒီး ပှဲၤဝဲဒၣ်ဒီး တၢ်တနာ်အီၤဘၣ်သ့ၣ်တဖၣ်န့ၣ်လီၤယၤဒီး သရၣ်မျိုးမင်းန့ၣ် လၢတၢ်တနာ်အီၤပူၤ, သန္တာ, မ့ၢ်နဘၣ်က့မနုၤဒ်လဲၣ်သန္တာ, ပှၤအၢပှၤသီပှၤတပိာ်ကျိၤပိာ်ကျဲဘၣ်တဂၤအံၤ, အမၤနၤမနုၤဒ်လဲၣ်, အမၤနၤမနုၤဒ်လဲၣ်သန္တာ, မနုၤဒုးပှၤအၢပှၤသီ မနုၤဒုးပှၤတပိာ်တကျဲဘၣ်လဲၣ်, ပှၤတပိာ်ကျိၤတပိာ်ကျဲဘၣ်လဲၣ်. တၢ်န့ၣ်သန္တာတၢ်အဲၣ်တီ ယကတဲနၤ, မျိုးမင်း, လၢအံၤထွံၣ်တရံးဆၣ်, နၤနာ်ဂ့ၤသ့ၣ်န့ၣ် ယတအဲၣ်နၤလၢၤဘၣ်, နနၢ်ဟူဧါ. ပစ့စၢ်ပာ်စၢၤဧါ, မ့ၢ်ပအီၣ်သံအီၣ်မံပာ်စၢၤသ့ၣ်တဖၣ်န့ၣ် နာ်ဂ့ၤသ့ၣ်န့ၣ် ယကဖျးဝံၤခဲလၢာ် ယကမၤဟးဂီၤဝံၤခဲလၢာ်လီၤ. သန္တာအတၢ်ကတိၤတဖျၢၣ်ဘၣ်တဖျၢၣ်န့ၣ် လီၤဂာ်ဒ်သိးဒီး အကူးလီၤ သရၣ်မျိုးမင်းအသးတက့ၢ်ဘၣ်တက့ၢ်ဒီးဃဲးဒီန့ၣ်လီၤ. လီၤဂာ်ဒ်သိးဒီး အဆဲးဝဲဒၣ်သရၣ်မျိုးမင်းအသးဒီး ဒီခိၣ်ကၠူကၠူန့ၣ်လီၤ. ခီဖျိလၢခိၣ်ဖၢၣ်အိၣ်ဒီးရဲၣ်, ခိၣ်ဖၢၣ်တၢ်ဘၣ်မဲာ်တဘ့ၣ်အံၤအဃိန့ၣ် သန္တာတဂၤ အကစၢ်အသူၣ်အသးတၢ်သ့ၣ်ညါသ့ၣ်တဖၣ်လီၤမၢ်ဝံၤခဲလၢာ်ဘျီဒုန့ၣ် လၢအမဲာ်ချံပူၤ လၢအခိၣ်နူာ်ပူၤ လၢအသးပူၤန့ၣ် အိၣ်ဝဲဒၣ်ထဲ အောင်နိုင်တဂၤန့ၣ်လီၤ. ဟါ, ကဲထီၣ်သးတသ့ဘၣ်, ကဲထီၣ်သးတသ့ဘၣ် သန္တာ, နသ့ၣ်ညါတမ့ၢ်ဧါ. ပှၤတဂၤအံၤန့ၣ် လၢသဝီပူၤန့ၣ် ပှၤအၢပှၤသီပှၤမၢ ပှၤတပျးကျိၤတပျးကျဲဘၣ်န့ၣ် နသ့ၣ်ညါတမ့ၢ်ဧါ. ပှၤတပိာ်ကျိၤပိာ်ကျဲဘၣ်တဂၤအံၤန့ၣ် အကဘၣ်မၤနၤဒီးရဲၣ်တမံၤမံၤဒၣ်ဟီ. သရၣ်မျိုးမင်းန့ၣ် လၢတၢ်သူၣ်ဒိၣ်သးဖျိးပူၤ ဖ့ၣ်ထုး အောင်နိုင်အဆ့ကၤကိာ်ဘိန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢ အောင်နိုင်ဟီဒုန့ၣ် ဂုၤလီၤအခီၣ်ခါလၢအလီၢ်ခံတခါဘျီဒုန့ၣ် နံၤထီၣ်ဝဲဒၣ်န့ၣ်လီၤ. အောင်နိုင်တဂၤ နံၤထီၣ်ဝဲဒၣ်လၢ သရၣ်မျိုးမင်းဧၢ, နကဲပိာ်ခွါတမ့ၢ်ဧါ. ပိာ်မုၣ်တဂၤမ့ၢ်တအဲၣ်လၢၤနၤဘၣ်န့ၣ်, မ့ၢ်တအဲၣ်နၤလၢၤဘၣ်န့ၣ်, ဒ်နမ့ၢ်ပိာ်ခွါတဂၤအသိးန့ၣ် အိၣ်တ့ၢ်က့ၤလၢတၢ်သူၣ်မံသးမုာ်ပူၤသု. အခါအံၤန့ၣ် သန္တာတဲဝဲဒၣ်လၢအအဲၣ်ယၤလီၤ. သန္တာအအဲၣ်ယၤတဂၤလီၤ. အဃိသတးန့ၣ် သရၣ်မျိုးမင်း နကဲသရၣ်ဒီတဂၤညါ နကဲပိာ်ခွါတမ့ၢ်ဧါ. ပိာ်မုၣ်တဂၤတအဲၣ်နၤလၢၤဘၣ်ဒီး တဘၣ်လိၣ်မၤန့ၢ်ဆူၣ်လၢၤတဂ့ၤသု. အောင်နိုင်အတၢ်တဲအတၢ်ကတိၤသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး ဆဲးခွဲးထီၣ် သရၣ်မျိုးမင်းအသူၣ်အသးန့ၣ်လီၤ. သရၣ်မျိုးမင်းန့ၣ် ဖ့ၣ်ထုးဃာ် အောင်နိုင်အဆ့ကၤကိာ်ဘိတခီခီဒီး ပှၤဒ်သိးနၤအံၤသ့ၣ် နတဲထီၣ်ယတၢ်အဲၣ်တီမုၣ်, သရၣ်မျိုးမင်းန့ၣ် ယၤထီၣ်စု ဒီးကထိလီၤ အောင်နိုင်အမဲာ်တကွီၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် သန္တာတဂၤ ဟဲဝၢ်လီၤလၢအဝဲသ့ၣ်ခံဂၤကဆိးဒီး သန္တာ အိၣ်တြီဃာ်အသးလၢ အောင်နိုင်အဂီၢ်န့ၣ်လီၤ. တဘၣ်ဘၣ်ယကၠီကၠီယတၢ်အဲၣ်တီနီတစဲးတဂ့ၤ. နမ့ၢ်ဘၣ်ယကၠီယတၢ်အဲၣ်တီဒီး နကထံၣ်လိာ်သးဒီးယၤလီၤ. ဟးထီၣ်ဝံၤ, ဟးထီၣ်ဝံၤထွံၣ်တရံးဆၣ်မျိုးမင်း, ယတဘၣ်သးထံၣ်နမဲာ်လၢၤဘၣ်. လၢသန္တာအမဲာ်ချံပူၤန့ၣ် တဲဝဲဒၣ် ဖျါဝဲဒၣ်လၢအသူၣ်ဟ့အသးဟ့သရၣ်မျိုးမင်းညါန့ၣ် ကွၢ်ဆါမဲာ် လီၤဂာ်ဒ်သိးဒီးအသးဘၣ်အၢဘၣ်သရၣ်မျိုးမင်းညါန့ၣ် လၢအမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်ကွၢ်တလီၤသရၣ်မျိုးမင်းသ့ၣ်တဖၣ်န့ၣ်လီၤ. မ့မ့ၢ်လၢမျိုးမင်းဟီဒုန့ၣ် တၢ်အဆ့န့ၣ်တၢ်အိၣ်သးသ့ၣ်တဖၣ်အံၤ မျိုးမင်းတဂၤ တုၤဒၣ်လဲာ်လၢအနၢ်တပၢၢ်လၢၤဘၣ်ဒီး အကတဲထီၣ်တၢ်သ့ၣ်မးန့ၣ် ကဘၣ်တဲမနုၤဒ်လဲၣ်မးန့ၣ် လီၤဂာ်ဒ်သိးဒီးအကိးကတၢ်န့ၣ်လီၤ. ဘၣ်မနုၤဃိလဲၣ်, သရၣ်မျိုးမင်းဒီးသန္တာန့ၣ် အဝဲသ့ၣ်အဲၣ်လိာ်သးတဘျုးနံၣ်လံနီၤ. ဒီးသန္တာန့ၣ်မ့ၢ်ပိာ်မုၣ်တဂၤလၢအအဲၣ်ဘၣ်ဝဲဒၣ်ဒိၣ်ကတၢၢ်လီၤ. မ့မ့ၢ်အခါအံၤဟီဒုန့ၣ် သန္တာတဂၤအတၢ်တဲအီၤညါန့ၣ် ဆါဆါဘျါဘျါတမီၢ်အံၤန့ၣ် သရၣ်မျိုးမင်းတဂၤ တူၢ်ဘၣ်ဝဲဒၣ်ဆါဒိၣ်မးလၢအသးကံၢ်ပူၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်အဆၢကတီၢ်အခါအံၤန့ၣ် မ့ၢ်အကဘၣ်မၤမနုၤဒ်လဲၣ်န့ၣ် သရၣ်မျိုးမင်းတဂၤတသ့ၣ်ညါလၢၤဘၣ်. ဖဲန့ၣ် သရၣ်မျိုးမင်းန့ၣ် တဲက့ၤဝဲဒၣ်လၢ ဂ့ၤလံယၤဒီးသန္တာဧၢ, မုၢ်ကအိၣ်ဝဲတနံၤဒု နကဘၣ်ပီၢ်ယၢ်လီၤသးနသးဒၣ်ဟီ, မုၢ်ကအိၣ်ဝဲတနံၤန့ၣ် နကနောင်တရလီၤ, နကပီၢ်ယၢ်လီၤနသးလီၤ. သရၣ်မျိုးမင်းန့ၣ် တဲအတၢ်အဲၣ်တီမုၣ်သန္တာဒ်န့ၣ်ဝံၤဘျီဒုန့ၣ် တဲကဒီးအောင်နိုင်လၢ လၢအံၤ အောင်နိုင်, နတိၢ်နီၣ်ဃာ်, တိၢ်နီၣ်ဃာ်, ယတပျဲနပူၤနီတစဲးဘၣ်, နၤယတပျဲပူၤနၤနီတစဲးဘၣ်. သရၣ်မျိုးမင်းန့ၣ် တဲအောင်နိုင်ဒ်န့ၣ်ဝံၤဒီး ဟးထီၣ်ကွံာ်လၢအဝဲသ့ၣ်မဲာ်ညါဖဲန့ၣ်တထံၣ်ဃီန့ၣ်လီၤ. အောင်နိုင် ကွၢ်ထွဲက့ၤသရၣ်မျိုးမင်းအချၢဘျီဒုန့ၣ် လီၤဂာ်ဒ်သိးဒီးပှၤထီၣ်ဒုးတၢ်ထီၣ်မၤန့ၢ်ဒုၣ်ဒါတၢ်လီၢ်အသိးန့ၣ် အောင်နိုင်တဂၤ နံၤထီၣ်ဝဲဒၣ်လၢတၢ်သူၣ်မံသးမုာ်အပူၤန့ၣ်လီၤယၤဒီး မ့မ့ၢ်အခါအံၤန့ၣ် သန္တာတဂၤ တုၤဃီၤလၢ အောင်နိုင်အစုပူၤလံတမ့ၢ်ဧါ. သန္တာန့ၣ် ကဲဝဲဒၣ်ထံတဘျၢၣ်လၢ ထံတစဲးဖိလၢ အောင်နိုင်အစုညါသးလိၤလီၤတမ့ၢ်ဧါ. အောင်နိုင်မ့ၢ်အဲၣ်ဒိးတကျၢၢ်ဝံၤဒီးတကျၢၢ်ဝံၤ, အောင်နိုင်မ့ၢ်အဲၣ်ဒိးအီဒီးအီသ့လီၤတမ့ၢ်ဧါ. ဖဲဖဲန့ၣ် သန္တာန့ၣ် ကွၢ်ထီၣ်အောင်နိုင်အမဲာ်ဒီး ဒ့ဒွါ ထိးဒ့ဒိးအခိၣ်သၣ်ဃံဒီး အောင်နိုင်သးနါပှၢ်ဘျီဒုန့ၣ် ကၠီအောင်နိုင်ဧၢ, ဖဲမုၢ်က မျိုးမင်းတဲနၤတၢ်န့ၣ် တဘၣ်လိၣ်ဆိကမိၣ်နီတမံၤတဂ့ၤနီၤ. သန္တာအဲၣ်နၤတဂၤလီၤနၢ်ဟူဧါ. နီၢ်ကၠီအောင်နိုင်နီၤ, သန္တာအဲၣ်နၤတဂၤလီၤ. မျိုးမင်းန့ၣ် သန္တာတအဲၣ်အီၤလၢၤဘၣ်နီၤ. နီၢ်ကၠီနီၤ, သန္တာအဲၣ်နၤတဂၤလီၤနီၤ. သန္တာတဂၤနီၤ လၢအောင်နိုင်အသးနါပှၢ်အလိၤန့ၣ် တဲညါန့ၣ် တဲအောင်နိုင်ညါန့ၣ် အဲၣ်အောင်နိုင်မး အဲၣ်အောင်နိုင်န့ၣ်လီၤ. မ့မ့ၢ်လၢအောင်နိုင်ဟီဒုန့ၣ် ဖီၣ်ဟုထီၣ်ကဲထီၣ်ဝဲဒၣ် သန္တာအယီၢ်ဒ့ဒီး နၢမူသန္တာအဘီၣ်ပာ်တထံၣ်ဘျီဒုန့ၣ် တဲကသွံသွံကဖးဖးတၢ်လၢသန္တာအနၢ်ကုပူၤန့ၣ်လီၤ. နအဲၣ်ကၠီန့ၣ် ကၠီသ့ၣ်ညါဝဲယၤ သန္တာဧၢ, ကၠီတဆွံလီၤလၢခိၣ်နူာ်ပူၤဘၣ် မျိုးမင်းန့ၣ်. မ့ၢ်ကၢ်န့ၣ် သန္တာ, လဲၤ, ပလဲၤလၢတၢ်လီၢ်သဒၢတလိၣ်ဘျီဒုန့ၣ်, နၤဒဲးယၤ, ပလဲၤသူၣ်ခုသးခုယၤ. အောင်နိုင် ကိးထီၣ်သန္တာဘျီဒုန့ၣ်, လဲၤကိးသန္တာလၢသဝီချၢ, လၢသဝီနၢထံးတတီၤ, သဝီနၢထံးတတီၤအံၤန့ၣ် မ့ၢ်တၢ်လီၢ်တတီၤလၢ ပှၤတလဲၤကြီကြီက့ၤကြီကြီဘၣ်မ့ၢ်နီၤ, ပှၤကညီတဲာ်အလီၢ်ယၤဒီး ဖဲသဝီချၢ သဝီနၢထံးတၢ်လီၢ်တတီၤန့ၣ်န့ၣ် တဲဝဲဒၣ်အိၣ်ဒီးဒဲဖိကၠီတဖျၢၣ်က့ၤ, ဒဲဖိကၠီတဖျၢၣ်န့ၣ်န့ၣ် ပှၤတလဲၤအိၣ်လၢၤဘၣ်ဖးယံာ်လံယၤဒီးနီၤ, ပှၤတလ့ၣ်ထီၣ်လ့ၣ်လိၤလၢၤဘၣ်ဘျီဒုဒီး ပှၤတသူအီၤလၢၤဘၣ်ဖးယံာ်လံယၤဒီး မ့ၢ်ဘၣ်တဲန့ၣ် အောင်နိုင်ဒီးသန္တာခံဂၤ, အောင်နိုင်န့ၣ် လဲၤကိးဝဲဒၣ်သန္တာဖဲ ဒဲဖိကၠီတဖျၢၣ်န့ၣ်ပူၤန့ၣ်လီၤ. ဖဲအခိၣ်အဃၢၤပၣ်ငူက့ၤဝးဝးန့ၣ် တၢ်အိၣ်ဘှ့ၣ်ပြံးဘျီဒုန့ၣ် သီၣ်ဝဲဒၣ်ထဲထိၣ်ဖိလံၣ်ဖိကိးသီၣ်န့ၣ်လီၤ. တုၤလၢအလဲၤကိးသန္တာတုၤလၢ သဝီချၢတၢ်လီၢ်တတီၤ လၢဒဲဖိကၠီတဖျၢၣ်အံၤပူၤဘျီဒုန့ၣ် လၢအောင်နိုင်အမဲာ်ချံပူၤန့ၣ် ဝဲၤဝဲဒၣ်ဒီးတၢ်သူၣ်ကတၢသးကတၢသ့ၣ်တဖၣ်န့ၣ်လီၤ. အောင်နိုင် စးထီၣ်သန္တာဒီးတၢ်နၢမူသ့ၣ်တဖၣ်န့ၣ်လီၤ. မ့မ့ၢ်လၢသန္တာဟီဒုန့ၣ် အဘၣ်ပာ်ဒီးခိၣ်ဖၢၣ်ရဲၣ် ခိၣ်ဖၢၣ်တၢ်ဘၣ်မဲာ်တဘ့ၣ်အဃိသတးဒီး သန္တာန့ၣ်န့ၣ် တူၢ်လိာ်ဝဲဒၣ်အောင်နိုင် အတၢ်နၢမူသ့ၣ်တဖၣ်အံၤဒီး သန္တာတဂၤ လၢတၢ်သူၣ်မံသးမုာ်ပူၤနီၤ က့ၤဟ့ၣ်ဆၢကဒါက့ၤတၢ်အဲၣ်လၢ အောင်နိုင် န့ၣ်လီၤ. အောင်နိုင်န့ၣ်နီၤ ဟ့ၣ်တၢ်နၢမူလၢသန္တာအနီၢ်ခိလိၤဒီတဂၤလၢာ်ဒီး သန္တာနၤအံၤသ့ၣ်န့ၣ် က့ၤဟ့ၣ်ဆၢက့ၤအတၢ်နၢမူလၢအောင်နိုင်န့ၣ်လီၤ. ဖဲန့ၣ်နီၤ သန္တာန့ၣ်ကွၢ်ထီၣ်အောင်နိုင်အမဲာ်ဒီး ကၠီအောင်နိုင်ဧၢ, တဘၣ်ပာ်တ့ၢ်ဒ့မုၣ်သန္တာဘၣ်နီၤ, ပာ်တ့ၢ်ဒ့မုၣ်သန္တာတဂ့ၤနီၤ ကၠီအောင်နိုင်နီၤ. သန္တာအကလုၢ်န့ၣ် သီၣ်ကပၢၤလၢၤဂီၤဖိဒီး အကလုၢ်န့ၣ် သီၣ်တနီၤဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်လၢအမဲာ်ချံန့ၣ်နီၤ ကွၢ်လီၤတၢ်လၢအဖီလာ်တခီဒီး စိလီၤဃာ်အခိၣ်သၣ်ဃံန့ၣ်လီၤ. အောင်နိုင် ဃဲၣ်လီၤသန္တာအဆ့ကၤနုၢ်ချံတတိၢ်ဘၣ်တတိၢ်န့ၣ်လီၤ. သန္တာအဘ့ၣ်အကု, အဘ့ၣ်ဘီၣ်ပဲာ်လဲၣ်ဖိလၢအညၣ်ဝါဝါဖိသ့ၣ်တဖၣ်အံၤန့ၣ် ထုးန့ၢ်ဝဲဒၣ်အောင်နိုင်အသူၣ်သးဒီး မၤကတၢထီၣ်အောင်နိုင်အသူၣ်သး ဒိၣ်ထီၣ်မး ဒိၣ်ထီၣ်န့ၣ်လီၤ. သဝီသးပှၢ်ဖိမုၣ် အိၣ်ဘံၣ်ဘံၣ်ဘၢဘၢ, မ့ၢ်ဖိမုၣ်တဂၤလၢအဲၣ်ဘူၣ်အဲၣ်ဘါ မ့မ့ၢ်အခါအံၤဟီဒုန့ၣ် လၢပှၤတပီၤကျိၤပီၤကျဲ ပှၤအၢပှၤသီ ပှၤယုၢ်မးတဂၤအံၤအမဲာ်ညါန့ၣ်န့ၣ် တၢ်မဲာ်ခိၣ်မဲာ်ဆှးသ့ၣ် တအိၣ်နီတစဲးလၢၤဘၣ်. စးထီၣ်ဖဲန့ၣ် အောင်နိုင် န့ၣ် ဖူလဲၣ်ဖူသူဝဲဒၣ် သန္တာအနီၢ်ခိက့ၢ်ဂီၤဒီတဂၤလၢာ်ဒီး အစုဘၣ်အၢသံခံပၤအံၤန့ၣ်လီၤ. မ့မ့ၢ်လၢသန္တာအပျုၢ်အကိာ်ပူၤအီၤဒ်န့ၣ် ကအုကစွါထီၣ်သီၣ်ဝဲဒၣ်တထံၣ်တထံၣ်န့ၣ်လီၤ. အောင်နိုင် ဆီၣ်လီၤဃံၣ်သန္တာလၢ ဒဲဖိကၠီတဖျၢၣ်အံၤအလိၤ ကယီကယီဘျီဒုန့ၣ် အောင်နိုင် စးထီၣ်ကျၢၢ်ဘၢလီၤသန္တာအနီၢ်ခိဒီတဂၤလၢာ်န့ၣ်လီၤ. တၢ်တနံၤန့ၣ်န့ၣ် လၢသဝီချၢတၢ်နၢထံးတတီၤလၢဒဲဖိကၠီတဖျၢၣ်အပူၤ ပှၤတပီၤကျိၤပီၤကျဲ, ပှၤယုၢ်မး ပှၤသူၣ်က့ၣ်သးက့ၣ် ပှၤအၢပှၤသီ အောင်နိုင် တဂၤ မၤဟးဂီၤကွံာ်ဝဲဒၣ် သဝီသးပှၢ်ဖိမုၣ်လၢအဒိၣ်တၢ်ဂ့ၤ လၢအိၣ်ဘံၣ်ဘံၣ်ဘၢဘၢဒီး အဲၣ်ဘူၣ်အဲၣ်ဘါတဂၤအံၤ အတၢ်အိၣ်မူခဲလၢာ်ခဲဆ့န့ၣ်လီၤ. မ့ၢ်ဘၣ်တဲန့ၣ် သန္တာဒီး ပှၤအၢပှၤသီ အောင်နိုင် တဂၤအံၤန့ၣ် အဝဲသ့ၣ်အတၢ်အဲၣ်အဖီဖးထီၣ်ဝဲဒၣ်ဖဲ တၢ်လီၢ်တတီၤအံၤန့ၣ်လီၤယၤဒီး သန္တာတဂၤ ခီဖျိလၢ ခိၣ်ဖၢၣ်ဘၣ်မဲာ် ခိၣ်ဖၢၣ်ရဲၣ်တဘ့ၣ်အဃိသတးဒီး တၢ်ဘၣ်တၢ်တဘၣ်န့ၣ် တသ့ၣ်ညါဝဲဒၣ်လၢၤဘၣ်. အခါအံၤန့ၣ် သန္တာတဂၤကဲထီၣ်တၢ်ဂီၤဖိတဒုလၢ အောင်နိုင် အဂီၢ်လံ. ဖဲ အောင်နိုင် ကဂဲၤ ဖဲ အောင်နိုင် ကတွံၢ်အီၤပျံၤန့ၣ် ဘၣ်ဂဲၤကလံၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ်န့ၣ် တၢ်လၢ အောင်နိုင် တပာ်သူၣ်ပာ်သး တပလီၢ်သူၣ်ပလီၢ်သးဘၣ်အိၣ်တခါ, ဖဲဒဲဖိကၠီတဖျၢၣ်အံၤအကပၤန့ၣ် ဖဲဒဲဖိကၠီတဖျၢၣ်အံၤအကပၤ လၢသ့ၣ်တထူၣ်အခီၣ်ထံးန့ၣ်န့ၣ် တၢ်ဒုးကလးဝါဝါတခါ အတၢ်ဆၢထၢၣ်ကွၢ်အီၤန့ၣ် အောင်နိုင် တသ့ၣ်ညါဝဲဒၣ်နီတစဲးဘၣ်. တၢ်ဒုးကလးဝါဝါတခါအံၤန့ၣ် တမ့ၢ်တၢ်အဂုၤအဂၤဘၣ်. မ့ၢ်ဝဲဒၣ်တဲပြဲၢ်မုၣ်, သကွံထူၣ်တဲပြဲၢ်မုၣ်န့ၣ်လီၤ. သကွံထူၣ်တဲပြဲၢ်မုၣ်အမဲာ်သၣ်န့ၣ် အုၣ်ပိာ်အုၣ်ပာ်ဒီး အမဲာ်ချံဂီၤကၠီၣ်ဘျီဒုန့ၣ် ခီဖျိလၢအသးပှံၢ်ထီၣ်တၢ်ဒိၣ်တလၢအဃိသတးဒီး တဲပြဲၢ်မုၣ်အနီၢ်ခိဒီတဂၤလၢာ် တနီၤနီၤတရဲၣ်ရဲၣ်ဝဲဒၣ်န့ၣ်လီၤ. သကွံထူၣ်တဲပြဲၢ်မုၣ်န့ၣ် ဆိကမိၣ်ထီၣ်ဝဲဒၣ်လၢ အိ အောင်နိုင်, အောင်နိုင်, နဟံးန့ၢ်ယခိၣ်ဖၢၣ်ဝံၤဘျီဒုန့ၣ် နဟးကွဲန့ၢ်လွဲန့ၢ်ဝၤပိာ်မုၣ်လၢအဂုၤအဂၤဘျီဒုန့ၣ် နမုာ်လၤသးခု နသူၣ်ခုသးခုသၢ အောင်နိုင်, အောင်နိုင်, နၤအံၤ နတပူၤဖျဲးဘၣ်လၢယစုပူၤဘၣ်. နတပူၤဖျဲးထီၣ်ဘၣ်လၢယစုပူၤနီတစဲးဘၣ်. တၢ်ကမၣ်လၢနမၤတ့ၢ်ပာ်သ့ၣ်တဖၣ်န့ၣ်န့ၣ် နကစၢ်ကဘၣ်တူၢ်ဂ့ၤ. အဃိသတးဒီး ယကဘၣ်မၤသံနၤဒီးယစုမးယသးကမံလီၤ. ယမ့ၢ်မၤသံဘၣ်နၤဒီးယစုမးယသးကမံလီၤ. ယကမၤသံနၤတုၤလၢအန့ၣ်လီၤ အောင်နိုင်. တဲပြဲၢ်မုၣ်ဂဲၤဆၢထၢၣ်ကွၢ်အီၤဘၣ်ဆၣ်သနာ်က့န့ၣ် ခီဖျိလၢ အောင်နိုင် ဒီးသန္တာခံဂၤ အိၣ်ပှဲၤဝဲဒၣ်ဒီးတၢ်သူၣ်ကတၢသးကတၢအဃိသတးဒီး အဝဲသ့ၣ်ပာ်သူၣ်ပာ်သးတၢ်ဒီး တယာ်ထံတၢ်တချုးနီတစဲးဘၣ်န့ၣ်လီၤ. အောင်နိုင် အတၢ်သူၣ်ကတၢသးကတၢဒီးအတၢ်လီၤပာ် အတၢ်သူၣ်လီသးကွံ အတၢ်မၤအၢမၤသီသ့ၣ်တဖၣ်အံၤန့ၣ်န့ၣ် အတၢ်ကဆၢက့ၤအီၤလၢတၢ်ခံးကျါ အတၢ်ကထဲးကွံာ်အသးသမူစ့လဲၣ်ဟီဒုန့ၣ် အောင်နိုင် တသ့ၣ်ညါဝဲဒၣ်နီတစဲးဘၣ်. တုၤလၢအဝဲသ့ၣ်ခံဂၤအတၢ်အဲၣ်ဖီဖးထီၣ်လၢဒဲတဖျၢၣ်အံၤပူၤဝံၤဘျီဒုန့ၣ် အောင်နိုင် ဟးထီၣ်လၢဒဲဖိတဖျၢၣ်အံၤအချၢဒီး အောင်နိုင် တဂၤ နံၤကမှံထီၣ်ဒ်သိးဒီးပှၤမၤနၢၤတၢ်တဂၤဘျီဒုန့ၣ် လၢ အောင်နိုင် အမဲာ်သၣ်ပူၤအမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်သူၣ်က့သးက့ ကောင်းကျစ် မ့ၢ်နီၤ, ခီပညီန့ၣ် ပှဲၤဝဲဒၣ်ဒီးတၢ်သူၣ်အၢသးသီလီၤဒုန့ၣ် လၢအမဲာ်သၣ်ပူၤန့ၣ် ခီပညီန့ၣ် လၢညါတဘျီန့ၣ်ကလဲၣ်, နတဲယၤလၢယမဲာ်သၣ်န့ၣ် ကဲသံးတအိၣ်ဘၣ်တမ့ၢ်ဧါ. မ့မ့ၢ်အခါအံၤဟီဒုန့ၣ် မၤသးကလဲၣ်ဟီလဲၣ်ယၤဒီးနီၤ. အောင်နိုင် န့ၣ် နံၤကမှံထီၣ်လၢတၢ်မၤနၢၤတၢ်အပူၤ လၢတၢ်ကျၢၤသူၣ်ကျၢၤသးပူၤန့ၣ်လီၤယၤဒီး အောင်နိုင် မၤဟးဂီၤကွံာ်သဝီသးပှၢ်အဖိမုၣ်သန္တာအတၢ်အိၣ်မူ ဆါဆါဘျါဘျါယဲၢ်ယဲၢ်စဲးစဲးန့ၣ်လီၤ. ဘၣ်ဆၣ်သနာ်က့ အောင်နိုင် တဂၤ အတၢ်သူၣ်ကတၢသးကတၢဒီး အလီၤပာ်အတၢ်သူၣ်လီသးကွံ တၢ်သူၣ်က့သးကါသ့ၣ်တဖၣ်အံၤန့ၣ် တပတုာ်ဒံးဝဲဒၣ်ထဲ န့ၢ်နွဲၣ်ဒီးသန္တာအံၤဒံးဘၣ်နီၤ. အတၢ်သူၣ်ကတၢသးကတၢ တၢ်သူၣ်လီသးကွံလီၤပာ်သ့ၣ်တဖၣ်အံၤန့ၣ်န့ၣ် ဒိၣ်ထီၣ်မးဒိၣ်ထီၣ်ဒီး အါထီၣ်မးအါထီၣ်ကဒီးန့ၣ်လီၤ. ခီဖျိလၢခိၣ်ဖၢၣ်အိၣ်ဒီးရဲၣ်တဘ့ၣ်အံၤ, ခီဖျိလၢခိၣ်ဖၢၣ်တၢ်ဘၣ်မဲာ်တဘ့ၣ်အဃိသတးန့ၣ် thunder မးန့ၣ် ပှၤပိာ်မုၣ်ဒ်သိးဒီး thunder မးန့ၣ် ပာ်တ့ၢ်ကွံာ်အတၢ်အဲၣ်တီသရၣ်မံမ့ လၢဆါဆါဘျါဘျါလၢ ယဲၢ်ယဲၢ်စဲးစဲးအပူၤလံနီၤ. ဖဲမုၢ်ဟါလီၤအဆၢကတီၢ် အောင်နိုင် ဟဲက့ၤလၢဟံၣ်ဘျီဒုန့ၣ်နီၤ အိးထီၣ်ဝဲဒၣ်သ့ၣ်တၢ်လီၢ်လံၤတဖျၢၣ်ဒီး ထုးထီၣ်ဝဲဒၣ် တၢ်မဲာ်သၣ်လၢထိၣ်လီၤမၢ်သးန့ၢ်တဘ့ၣ်အံၤန့ၣ်လီၤ. အဝဲဒိးန့ၢ်ဘၣ် thunder လံနီၤ. Thunder န့ၣ် ဟဲကျိးလီၤသးလၢအခီၣ်ညါသးဖီလာ်လံ. ဘၣ်ဆၣ်သနာ်က့ အောင်နိုင် တဂၤ အသူၣ်တမံအသးတမံဒံးဘၣ်, အတက့ၢ်နၤဒံးဘၣ်. ဘၣ်မနုၤဃိလဲၣ်, အောင်နိုင် န့ၣ် မ့ၢ်ပှၤတဂၤလၢသူၣ်က့ၣ်သးက့ၣ်တပှၢ်လီၤနီၤ. အဃိသတးဒီး အဝဲအဲၣ်ဒိးထံၣ်မးနီၤ, အဲၣ်ဒိးလဲၤကွၢ်စူၣ်ပၠးဝဲဒၣ် ကၠိသရၣ်မံမ့န့ၣ်, ခီဖျိလၢအတၢ်အဲၣ်တီမုၣ် thunder ပာ်တ့ၢ်အီၤအဃိန့ၣ်န့ၣ်နီၤ, ကၠိသရၣ်မံမ့တဂၤ မ့ၢ်အတူၢ်ဘၣ်ကလဲၣ်, မ့ၢ်အအိၣ်မၤသးကလဲၣ်န့ၣ်န့ၣ်နီၤ, အောင်နိုင် န့ၣ် အဲၣ်ဒိးလဲၤကွၢ်စူၣ်ဒီး အဲၣ်ဒိးထံၣ်ဘၣ်ဝဲဒၣ်ဒီးအမဲာ်ချံဘျီဒုန့ၣ် အဲၣ်ဒိးကျၢၤသူၣ်ကျၢၤသး အဲၣ်ဒိးဘၣ်ပိာ်ဝဲဒၣ်ဒၣ်နီၤ. တၢ်လၢ အောင်နိုင် န့ၣ်န့ၣ်နီၤ, ပှၤမ့ၢ်ဘၣ်ကီဘၣ်ခဲလၢအဃိန့ၣ်န့ၣ် အဝဲအဲၣ်ဒိးကွၢ်လၢတၢ်သူၣ်မံသးမုာ်ပူၤန့ၣ်လီၤ. အတၢ်ပာ်သူၣ်ပာ်သးသ့ၣ်တဖၣ်အံၤ စံၣ်လ့လိာ်ဝဲဒၣ်လၢအသွံၣ်အကျိၤပူၤန့ၣ်လီၤ. အောင်နိုင် ဟံးထီၣ်တၢ်မဲာ်သၣ် တဲပြဲၣ်မုၣ်အမဲာ်သၣ်တဘ့ၣ်အံၤဘျီဒုန့ၣ် ကျးထီၣ်ဝဲဒၣ်လၢအမဲာ်သၣ်လိၤန့ၣ်လီၤ. တုၤလၢအကျးထီၣ်မဲာ်သၣ်တဘ့ၣ်အံၤဘျီဒုန့ၣ် မဲာ်သၣ်တဘ့ၣ်တဖိဝၢ်လီၤ ယူနုာ်လီၤအသးလၢအမဲာ်သၣ်ပူၤဒီး တၢ်ကိၢ်လိာ်ထီၣ်ဘၣ်အီၤတထံၣ်ဘျီဒုန့ၣ် အိၣ်တကၠိၢ်ဘျီဒုန့ၣ်နီၤ, အောင်နိုင် တဂၤအစုအခီၣ်မိၢ်ပှၢ်နီၢ်ခိက့ၢ်ဂီၤဒီတဂၤလၢာ် လီၤဂာ်ဒ်သိးဒီးဒ်လၢကလံၤအကျါန့ၣ်လီၤ. အနီၢ်ခိက့ၢ်ဂီၤအမိၢ်ပှၢ်ခဲလၢာ်ခဲဆ့န့ၣ် လီၤမၢ်ကွံာ်လၢကလံၤကျါတထံၣ်ဃီန့ၣ်လီၤ. ဖဲန့ၣ် အောင်နိုင် ဟးထီၣ်လၢဟံၣ်ပူၤဒီး လဲၤဃီၤဝဲဒၣ်လၢသရၣ်မံမ့အဟံၣ်တကပၤန့ၣ်လီၤ. တုၤလၢအလဲၤတုၤလၢသရၣ်မံမ့အဟံၣ်မဲာ်ညါဘျီဒုန့ၣ် အဟံၣ်ကရၢၢ်ပဲတြီပံာ်သးဘၣ်ဆၣ်သနာ်က့န့ၣ် မ့မ့ၢ်လၢပဲတြီဖိတဆူဟီဒုန့ၣ် အိးထီၣ်အသးန့ၣ်လီၤ. အောင်နိုင် ဖုလီၤလၢကရၢၢ်ပူၤဒီး ထီၣ်လၢဟံၣ်ဒူၣ်ကပၤဘျီဒုန့ၣ် နုာ်လီၤလၢပဲတြီဖိပူၤန့ၣ်လီၤ. တုၤလၢအဝၢ်လီၤလၢဟံၣ်ပူၤဘျီဒုန့ၣ် အောင်နိုင် ထံၣ်လၢသရၣ်မံမ့တဂၤ မံနီၤဒီးဖီဃုဃာ်ဒီးသံးပျီသံးကိတကိန့ၣ်လီၤ. သရၣ်မံမ့ အမဲာ်ထံလီၤအမဲာ်နိလီၤဒီးအမဲာ်သၣ်ဒီတဘ့ၣ်လၢာ်န့ၣ် ကၠီၣ်ဝဲဒၣ်ဒီးအမဲာ်ထံသ့ၣ်တဖၣ်န့ၣ်လီၤ. လၢသရၣ်မံမ့အထးခိၣ်အကိာ်ပူၤန့ၣ် ယၢၤထီၣ်ဝဲဒၣ်အတၢ်အဲၣ်တီမုၣ် thunder မံၤ တထံၣ်ဝံၤတထံၣ်န့ၣ်လီၤ. အောင်နိုင် လဲၤဘူးလီၤလၢသရၣ်မံမ့ကပၤဘျီဒုန့ၣ် အောင်နိုင် တဲထီၣ်တၢ်ကသွံသွံကဖးဖးန့ၣ်လီၤ. အောင်နိုင် တဲကသွံသွံကဖးဖးထီၣ်တၢ်လၢ ပှၤလၢနအဲၣ်ဘၣ်အီၤ thunder န့ၣ်ဧါ, နတၢ်အဲၣ်တီမုၣ် thunder န့ၣ်ဧါ, အခါအံၤ အမံကမၣ်သးလၢ ယသးနါပှၢ်အလိၤလံ, မံမ့ဧၢ. နစူယၤလံ မံမ့, နစူလံ. ခီဖျိလၢတၢ်ကလုၢ်သီၣ်ထီၣ်လၢကလံၤကျါအဃိသတးဒီး သရၣ်မံမ့တဂၤ ဆဲးထီၣ်အခိၣ်ဒီး ဟးဃုကွၢ်တၢ်ဒီးဟးဃုကနၣ်တၢ်န့ၣ်လီၤ. သရၣ်မံမ့မူၤပၠးသ့ၣ်ကရံၣ်ကရံၣ်အဃိသတးဒီး အဟးဃုကွၢ်တၢ်လၢအခိၣ်ဃၢၤဝးဝးနၤအံၤသ့ၣ်န့ၣ် အတထံၣ်တၢ်နီတမံၤဘၣ်. မတဂၤလဲၣ်, မတဂၤတဲတၢ်ဒီးယၤတဂၤလဲၣ်, မတဂၤဟဲတဲတၢ်ကန့ၣ်တဂၤလဲၣ်. သရၣ်မံမ့သံကွၢ်စးကွၢ်ဒ်န့ၣ်ဘၣ်ဆၣ်သနာ်က့န့ၣ် တၢ်ဘှ့ၣ်တၢ်ဘှီၣ်သ့ၣ်တဖၣ် က့ၤစံးဆၢက့ၤအီၤန့ၣ်လီၤ. မ့မ့ၢ်လၢ အောင်နိုင် ဟီဒုန့ၣ် ခီဖျိလၢအအိၣ်ဒီး မဲာ်သၣ်လၢအထိၣ်လီၤမၢ်သးန့ၣ်, ခီဖျိလၢအအိၣ်ဒီးခိၣ်ဖၢၣ် လၢအအိၣ်ဒီးရဲၣ် ခိၣ်ဖၢၣ်တၢ်ဘၣ်မဲာ်သ့ၣ်တဖၣ်အံၤအဃိသတးဒီး အောင်နိုင် န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်အံၤဒီး ဒ်သိးဒီး သရၣ်မံမ့တဂၤ အသးကဒံဝ့ၤဒံဝီၤ, အသူၣ်ကဟးဂီၤ အသးကဟးဂီၤ ဒ်သိးဒီး အသးတဂၢၢ်လၢၤဘၣ်, ဒ်သိးဒီးအသးသုတဂၢၢ်တဂ့ၤအဂီၢ်န့ၣ်န့ၣ် အောင်နိုင် န့ၣ် ကျဲးစၢးမၤတံာ်တာ်ဝဲဒၣ် သရၣ်မံမ့အသူၣ်အသးန့ၣ်လီၤ. အောင်နိုင် မၤလီၤတဲာ်ထံခွးလၢစပွဲခုံလိၤ, တုၤလၢထံခွဲးလီၤတဲာ်သီၣ်ဘျီဒုန့ၣ် သရၣ်မျိုးမင်းဖုးဘၣ်သး သရၣ်မျိုးမင်းန့ၣ်နီၤ တုၤလၢအထံၣ်ထံခွါလီၤတဲာ်ယါန့ၣ်ဘျီဒုန့ၣ် အပျံၤတၢ်ဒီး အလဲၤကျးတံၢ်သးလၢတၢ်ဒူၣ်ကပၤတတီၤန့ၣ်လီၤ. မ့မ့ၢ်လၢ အောင်နိုင် ဟီဒုန့ၣ်နီၤ အကွၢ်တၢ်သ့ၣ်တဖၣ်အံၤဘျီဒုဒီး အသဘောကျမးနီၤ တၢ်ဘၣ်သူၣ်ဘၣ်သးန့ၢ်အီၤဘျီဒုန့ၣ် အဝဲနံၤညါနံၤသီၣ်ညီဖးဒိၣ်နၤ. တၢ်နံၤသီၣ်ထီၣ်လၢကလံၤကျါဒီး တထံၣ်မုၢ်လံၤမိၢ်ပှၢ်ဘၣ်အဃိသတးဒီး မ့မ့ၢ်လၢသရၣ်မျိုးမင်းတဂၤ လီၤဂာ်ဒ်သိးဒီးပှၤပျုၢ်တဂၤအသိးဒီး ဆီၣ်တံၢ်လီၤအနၢ်ကုဘျီဒုန့ၣ် ပ့းဃာ်အနၢ်ကုလၢဃံးဃံးန့ၣ်လီၤ. အောင်နိုင်နီၤ မၤတံာ်တာ်ဝဲဒၣ်သရၣ်မျိုးမင်းဝံၤဘျီဒုန့ၣ် ပာ်တ့ၢ်ကွံာ်သရၣ်မျိုးမင်းဒ်န့ၣ်ဝံၤဒီး ဟးထီၣ်ကွံာ်ဝဲဒၣ်လၢ သရၣ်မျိုးမင်းအဟံၣ်အချၢန့ၣ်လီၤနီၤ. အောင်နိုင်န့ၣ် ကွၢ်ထီၣ်တၢ်လၢမူခိၣ်ဒီး ဆိကမိၣ်ထီၣ်ဝဲဒၣ်လၢ တနၤညါအံၤဟီဒုန့ၣ်နီၤ ယတၢ်ခးပနီၣ်န့ၣ် ယတၢ်ပနီၣ်န့ၣ် ကဘၣ်မ့ၢ် ယတၢ်အဲၣ်စိတဂၤယါဒီးနီၤ, ပှၤလၢယမၤဟးဂီၤဆိကတၢၢ် ယမၤဟးဂီၤအတၢ်အိၣ်မူဆိကတၢၢ်န့ၣ်န့ၣ် န့ၢ်နွဲၣ်ယါဒီးနီၤ. အဃိသတးဒီးတနၤညါအံၤန့ၣ်နီၤ အောင်နိုင်တဂၤ ခီဖျိလၢအတလဲၤအိၣ်ဃုာ်ဘၣ်ဒီးန့ၢ်နွဲၣ်လၢၤဘၣ်ယံာ်လံအဃိသတးဒီး တနၤညါအံၤ အဝဲပာ်လီၤသးလၢ အကလဲၤလၢ န့ၢ်နွဲၣ်အအိၣ်န့ၣ်လီၤယါဒီး န့ၢ်နွဲၣ်န့ၣ်နီၤ ခီဖျိလၢအဘၣ်ပာ် ခိၣ်ဖၢၣ်တၢ်ဘၣ်မဲာ်အရဲၣ်တခါအံၤဘျီဒုန့ၣ် အိၣ်ခိးကွၢ်လၢ်လီၤ အောင်နိုင်အခိၣ် ကိးမုၢ်နံၤကိးမုၢ်နၤဒဲးလီၤ. အိၣ်ခိးကွၢ်လၢ်လီၤ အောင်နိုင်အခိၣ်န့ၣ်နီၤ နံၤနံၤဟီၣ်ဟီၣ်သ့မးလီၤ. မ့မ့ၢ်လၢ အောင်နိုင် ဟီဒုန့ၣ် လၢအဝဲမ့ၢ်လိၣ်ဘၣ်န့ၢ်နွဲၣ်မးဒီး အဝဲလဲၤလီၤနီၤ. အမ့ၢ်တလိၣ်ဘၣ်ဘၣ်န့ၣ် အဝဲလဲၤလၢအဝဲတဂၤအိၣ် ကကန့ၣ်ယါဒီးနီၤ လဲၤဝဲလၢန့ၣ်တဂၤလၢအံၤတဂၤယါဒီး ဘၣ်ဆၣ်သနာ်က့ မ့မ့ၢ်တနၤညါအံၤဟီဒုန့ၣ် အဝဲဆၢတဲာ်လီၤအသးလၢ အတၢ်ခး အကဘၣ်ခးတၢ်အပနီၣ်န့ၣ်န့ၣ် မ့ၢ်ဝဲဒၣ် အတၢ်ပိာ်မုၣ်အဆိကတၢၢ်တဂၤ န့ၢ်နွဲၣ်န့ၣ်လီၤယါဒီးနီၤ. အောင်နိုင် ကျးထီၣ်အမဲာ်သၣ်ဒီး မဲာ်သၣ်လၢထိၣ်လီၤမၢ်သးန့ၣ်တဘ့ၣ်အံၤဘျီဒုန့ၣ် အောင်နိုင်တဂၤ လဲၤဃီၤဝဲဒၣ်လၢ န့ၢ်နွဲၣ်အဟံၣ်န့ၣ်လီၤ. အဟဲဝဲလီၤလၢ သထ့အဟံၣ်ကရၢၢ်ပူၤညီကါက့ၤဘျီဒုန့ၣ် အဝဲထီၣ်လၢ ဒၢးကနၢၣ်အပဲတြီဖိပူၤဘျီဒုန့ၣ် ဝဲလီၤလၢဟံၣ်ဒၢးအကိပူၤန့ၣ်လီၤ. လၢဒၢးကိပူၤတဖျၢၣ်ပူၤအံၤန့ၣ် မ့ၣ်အူကပီၤပံၣ်လ့လ့ဒီး မ့မ့ၢ်လၢန့ၢ်နွဲၣ်ဟီဒုန့ၣ် မံနီၤလၢအလီၢ်မံပူၤန့ၣ်လီၤ. န့ၢ်နွဲၣ် လၢန့ၢ်နွဲၣ်အတၢ်ကူတၢ်သိး ဘူးဆဲရဲဖိသ့ၣ်တဖၣ်အံၤအဖီလာ်န့ၣ် န့ၢ်နွဲၣ်အနီၢ်ခိက့ၢ်ဂီၤသ့ၣ်တဖၣ် န့ၢ်နွဲၣ်အတၢ်ဃံတၢ်လၤသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီးမၤကတၢၢ်ထီၣ် မၤဖျိးထီၣ် အောင်နိုင်အတၢ်သူၣ်ကတၢသးကတၢသ့ၣ်တဖၣ်အံၤလၢခံအသီတဘျီကဒီးန့ၣ်လီၤ. အောင်နိုင် ဃဲၣ်လီၤအမဲာ်သၣ် တၢ်မဲာ်သၣ်တဘ့ၣ်အံၤဘျီဒုန့ၣ် ဖဲဖဲန့ၣ် န့ၢ်နွဲၣ်န့ၣ် စးထီၣ်ထံၣ်အောင်နိုင်န့ၣ်လီၤ. တုၤလၢန့ၢ်နွဲၣ် စးထီၣ်ထံၣ်အောင်နိုင်ဘျီဒုန့ၣ် တဖိဖီၣ်ဃုအောင်နိုင်တထံၣ်န့ၣ် နၢမူညါအောင်နိုင်န့ၣ် တထံၣ်ဝံၤတထံၣ်ဒီး ဖီၣ်ဃုဃာ်အောင်နိုင်လၢ ဃ့ၢ်ဃ့ၢ်န့ၣ်လီၤ. ကၠီဧၢ, ကၠီအောင်နိုင်, ကၠီကဟဲန့ၣ်ဧါ, ဒ့မုၣ်သ့ၣ်ညါပာ်စၢၤလံ, ဒ့မုၣ်အိၣ်ခိးကွၢ်လၢ်လီၤနခိၣ်ကိးနံၤဒဲးကိးနၤဒဲးလီၤကၠီဧၢ. လၢန့ၢ်နွဲၣ်အမဲာ်ချံပူၤန့ၣ်နီၤ ခိၣ်ဖၢၣ်အိၣ်ဒီးရဲၣ် ခိၣ်ဖၢၣ်တၢ်ဘၣ်မဲာ်တဘ့ၣ်အစိကမီၤ ပှဲၤဝဲဒၣ်လၢအမဲာ်ချံပူၤန့ၣ်လီၤ. ဒီးတၢ်သူၣ်ကတၢသးကတၢသ့ၣ်တဖၣ်န့ၣ်န့ၣ် ပှဲၤဝဲဒၣ်ဒီး ပှဲၤဝဲဒၣ်လၢ န့ၢ်နွဲၣ်အမဲာ်ချံပူၤန့ၣ်လီၤ. မ့မ့ၢ်လၢအောင်နိုင်ဟီဒုန့ၣ် တတဲဆၢက့ၤ န့ၢ်နွဲၣ်တၢ်နီတမံၤဘၣ်ဒီး ဖူလဲၤထီၣ်န့ၢ်နွဲၣ်အခိၣ်သၣ်ဃံဆူၣ်သ့ၣ်တဖၣ်အံၤဘျီဒုန့ၣ် တဖိနၢမူဝဲဒၣ် န့ၢ်နွဲၣ်အထးခိၣ်ဘ့ၣ်သ့ၣ်တဖၣ်န့ၣ်လီၤ. န့ၢ်နွဲၣ်တယူးထူၣ်ဖျဲးထီၣ်သးနီတစဲးဘၣ်ဒီး န့ၢ်နွဲၣ်န့ၣ်န့ၣ် က့ၤဟ့ၣ်ဆၢက့ၤတၢ်အဲၣ်သ့ၣ်တဖၣ်လၢ အောင်နိုင်န့ၣ်လီၤ. ကွၢ်ဖဲအောင်နိုင်ကမၣ်န့ၣ် န့ၢ်နွဲၣ်တဂၤ တူၢ်လိာ်ဝဲဒၣ်လၢတၢ်သူၣ်မံသးမုာ်ပူၤန့ၣ်လီၤ. သထ့အဖိမုၣ်လၢမၤနၤဒိၣ်တဂၤ အခါအံၤန့ၣ် ဟဲတီၤလီၤကဒွံကျိာ်လၢ အောင်နိုင်အမဲာ်ညါလံ, ဟဲကျးလီၤသးလၢအောင်နိုင်အခီၣ်ညါသးအဖီလာ်လံ. အောင်နိုင်တဂၤနီၤ အဝဲ ဖျဲပိာ်မုၣ် မ့ၢ်ဘျီဒုန့ၣ်နီၤ ကွၢ်ဖဲအဝဲဘၣ်သးမၤန့ၣ် အဝဲမၤဝဲဒၣ်န့ၢ်ကကါအံၤန့ၣ် အတၢ်အိၣ်မူဒ်ဒ်အံၤန့ၣ် အနၤတဂၤဘၣ်သူၣ်ဘၣ်သးဒီးသူၣ်မံသးမုာ်ဝဲဒၣ်ဒိၣ်မးန့ၣ်လီၤ. ပိာ်မုၣ်သ့ၣ်တဖၣ်အံၤ ကွၢ်ဖဲယဘၣ်သးမၤန့ၣ် ယမၤန့ၢ်လီၤနီၤ. အဃိသတးဒီး အနၤန့ၣ် ပှဲၤဝဲဒၣ်ဒီးတၢ်ပာ်ဒိၣ်လိာ်သးဒီး တၢ်ပာ်ကဖၢလၢသးန့ၣ်လီၤ. လၢအသးပူၤန့ၣ်နီၤ အဆိကမိၣ်ဃာ်ဝဲဒၣ် အတီၤဃာ်ဝဲဒၣ်လၢ မုၢ်ကအိၣ်ဝဲတနံၤန့ၣ် ပိာ်မုၣ်လၢသဝီပူၤသ့ၣ်တဖၣ်အံၤ ပိာ်မုၣ်လၢသဝီပူၤသ့ၣ်တဖၣ်အံၤန့ၣ် ကဘၣ်ဘၣ်ဒီးယခိၣ်ဖၢၣ်တဘ့ၣ်အစိကမီၤခဲလၢာ်ခဲဆ့ဘျီဒုန့ၣ် ကဘၣ်ဟဲဒါလိာ်သး ဟဲကျိၤလိာ်သးလၢယခီၣ်ညါသးအဖီလာ်ကိးဂၤဒဲးလီၤ. အနၤ အတၢ်အဲၣ်ဖီဖးထီၣ်ဒီး န့ၢ်နွဲၣ်လၢအသီတဘျီကဒီးဝံၤဘျီဒုန့ၣ် အနၤတဂၤလၢတၢ်ကသါဃိကသါဃဲးအပူၤ မံနီၤအိးထီၣ်ဝဲဒၣ်လၢ န့ၢ်နွဲၣ်အကပၤန့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကအိၣ်ခိးကနၣ်ဘၣ်အကိးနီၣ်ဂံၢ်သၢနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိတယုၢ်အံၤအကိးအစဲးနီၣ်ဂံၢ်သၢနီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.